စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. တနွံညါအံၤဒ်မ့ၢ်ဝဲဖိသၣ်မုၢ်နံၤအသိး သးအိၣ်ဆၢဂ့ၤဆၢဝါဘၣ်ဖိဒံဖိသၣ်ကိးဒ်နီၢ်ဂၤဒဲးလၢတၢ်လီၢ်ကိးပူၤဒဲးန့ၣ်လီၤ. အဒိၣ်အါ မ်ယွၤဆိၣ်ဂ့ၤသုထူထူတီတီ, မ်ယွၤကအိးထီၣ်အမဲာ်လၢသုလိၤ, မ်ယွၤကအိးထီၣ်မူခိၣ်တၢ်ထူၣ်ဖျိတၢ်ဆိၣ်ဂ့ၤကျဲလီၤလိၤလီၤလး လၢပှၤကညီထံၣ်မၤန့ၢ်တသ့ဘၣ်နီတမံၤဘၣ်န့ၣ် ကလီၢ်ကဒုဘၣ်လၢသုလိၤ, ယွၤအတၢ်အဲၣ်ကဘိၣ်ဘံဃာ်သု, ယွၤအတၢ်ဆိၣ်ဂ့ၤကကျၢၢ်ဘၢသု, ယွၤအသုးမုၢ်, ယွၤအကလုၢ်သူၣ်ဒဲကဝးတရံးသု, သုတၢ်စံၣ်ညီၣ်ဆၢထၢၣ်, သုတၢ်ပာ်သူၣ်ပာ်သး, သုတၢ်လဲၤက့ၤဖံးမၤ, သုတၢ်ဒိၣ်ထီၣ်သုခီၣ်ကါတဆီဘၣ်တဆီကပှဲၤဒီးယွၤအဘျုး, ယွၤတၢ်အဲၣ်အါ, ယွၤတၢ်ကဟုကညီၢ်ဒိၣ်န့ၣ် မ့ၢ်တၢ်ဆၢဂ့ၤန့ၣ်လီၤ. ပဃ့ဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤဖိဒံဖိသၣ်သ့ၣ်တဖၣ်, ဒီးနဟ့ၣ်န့ၢ်သါစ့ၢ်ကီးပဖိပလံၤသ့ၣ်တဖၣ်, တကးဒံးဘၣ် ပချုးန့ၢ်ဘၣ်ကဒီးဖိသၣ်အမုၢ်နံၤလၢတနွံညါအံၤအဃိ ပၢ်ယွၤအမံၤကဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤတဘိအံၤဃီန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးကစၢ်လၢကစၢ်ဟ့ၣ်န့ၢ်သါပှၤပဖိပလံၤသ့ၣ်တဖၣ် လၢအဒိၣ်ထီၣ်ဘၣ်လၢစိၤဆၢကတီၢ်ခဲအံၤအဃိန့ၣ်လီၤ. ပမ့ၢ်ကွၢ်လၢတၢ်အိၣ်သးအဖီခိၣ်လၢပထံပကီၢ်ပူၤအံၤဒုဒီး ဖိဒံဖိသၣ်သ့ၣ်တဖၣ်လၢကမၤလိမၤဒိးဘၣ်တၢ်လၢ နီၢ်ခိတၢ်ကူၣ်ဘၣ်ကူၣ်သ့အဂီၢ်ဒုန့ၣ် မ့ၢ်ကျဲဆံးဝဲစှၤဝဲလီၤ. ဘၣ်ဆၣ်သနာ်က့ဒီးပၢ်ယွၤဧၢ, လၢတကတီၢ်နၣ်ရံၣ်ခဲအံၤန့ၣ် ပသးအိၣ်ဒီးဃ့ဘါထုကဖၣ်ဆၢဂ့ၤဆၢဝါဘၣ်ပဖိပလံၤကိးဒ်နီၢ်ဂၤဒဲး, မ့ၢ်တမၤလိဘၣ်တၢ်လၢနီၢ်ခိတီၤကၠိဘၣ်ဆၣ်သနာ်က့ဒီး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢမၤလိန့ၢ် တၢ်ကူၣ်ဘၣ်ကူၣ်သ့အဂံၢ်ထံးလၢမ့ၢ်တၢ်အဲၣ်ယွၤပျံၤယွၤ လၢဟံၣ်ဖိဃီဖိဒူၣ်ဖိထၢဖိပူၤနီၢ်နီၢ်ကသ့သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါသ့ၣ်တဖၣ် တနီၤကမ့ၢ်ဖိသၣ်ဆံးဖိသ့ၣ်တဖၣ်လၢအိၣ်လၢမိၢ်ပၢ်ဃုလၢ်သ့ၣ်တဖၣ်ဒၣ်လဲာ်, ကစၢ်ကဆိၣ်ဂ့ၤအဝဲသ့ၣ်တဖၣ် ကဒိၣ်ထီၣ်ကသ့ၣ်ညါကစၢ်ယွၤလၢအတၢ်အိၣ်မူပူၤအဆိကတၢၢ်, ဒီးကမ့ၢ်ဖိသ့ၣ်တဖၣ်လၢဃုထၢပိာ်ယွၤကျဲဘၣ်ဆိၣ်လၢကစၢ်, ဒ်န့ၣ်အသိးဖိတနီၤနီၤလၢသ့ၣ်ညါအထံးပလၢၢ်ဘၣ် တၢ်အိၣ်သးသ့ၣ်တဖၣ်လၢဆၢကတီၢ်မုၢ်ဆါတနံၤအံၤဒၣ်လဲာ်ဒီး သုတဒိၣ်ဘၢအဝဲသ့ၣ်တဖၣ်အတၢ်အိၣ်မူလၢကဲထီၣ်တၢ်လီၤပျံၤလီၤဖုး, တၢ်သူၣ်ဟးဂူာ်သးဟးဂီၤဒီး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်တဂ့ၤ. မ့မ့ၢ်တခီန့ၣ် ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢပလၢၢ်ဘၣ် ယွၤအတၢ်အဲၣ် ယွၤအတၢ်ခုဘံၣ်ကယာ်ဘၢ, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဒိၣ်ထီၣ်သ့ၣ်ညါယွၤလၢအကျဲခဲလၢာ်ပူၤဒီး ဘၣ်ဆိၣ်ဂ့ၤလၢကစၢ်ယွၤကသ့သးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤက့ၤဖိမုၣ်ဖိခွါ နီၢ်ဒိၣ်လီၢ်ဖိသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ် တၢ်ဆၢကတီၢ်ဖိလၢအိၣ်သဘျ့စ့ၢ်ကီးန့ၣ် ကမ့ၢ်စ့ၢ်ကီးဖိမုၣ်ဖိခွါသ့ၣ်တဖၣ်လၢ အသ့ၣ်ညါအပလၢၢ်ဘၣ်ယွၤအတၢ်အဲၣ် ယွၤအတၢ်ဆိၣ်ဂ့ၤ, ဒီးကဃုထၢပိာ်ကစၢ်ယွၤအကျဲလၢအတၢ်အိၣ်မူအပူၤ, ကမၤလိန့ၢ်တၢ်သ့ၣ်ညါကစၢ်ယွၤ တၢ်ဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသးနီၢ်နီၢ်အကျဲကသ့သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤလီၤဆီဒၣ်တၢ်မိၢ်ပၢ်ဒီးပှၤအဒိၣ်သ့ၣ်တဖၣ်လၢတၢ်အံးထွဲကွၢ်ထွဲပၢဆှၢဖိလံၤသ့ၣ်တဖၣ်အပူၤစ့ၢ်ကီးန့ၣ် သုတမ့ၢ်ထဲလၢအတၢ်ကူၣ်တၢ်ဆးဒၣ်ဝဲတဂ့ၤ, ကမ့ၢ်တၢ်အဲၣ်ခီဖျိသးလၢကစၢ်ယွၤအအိၣ်, ဒီးကစၢ်ကနဲၣ်ပှၤမိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢပကဘၣ်ပၢဆှၢဖိသ့ၣ်တဖၣ်လၢ တၢ်ဒ်လဲၣ်ဒ်လဲၣ်အပူၤစ့ၢ်ကီးဒုးသ့ၣ်ညါပှၤ, ဒီးပကမ့ၢ်စဲဃဲမိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဖိသ့ၣ်တဖၣ်အဂီၢ်, ပကပာ်စီဆှံထီၣ်ပသးဃုာ်ဒီးဖိပလံၤသ့ၣ်တဖၣ်လၢကစၢ်ယွၤအဂီၢ်ဆူမဲာ်ညါနီၢ်ကသ့သးကညီၤမၤစၢၤက့ၤ, ဃုာ်ဒီးသရၣ်သရၣ်မုၣ်လၢသိၣ်လိနဲၣ်ယုာ်ဖိမုၣ်ဖိခွါသ့ၣ်တဖၣ်လၢထူကလုၢ်ယွၤကထါမ့ၢ်ဂ့ၤ လၢတၢ်အိၣ်မူကဲထီၣ်ဒိဂ့ၤတဲာ်ဘၣ်သ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ် ဖုဝဲသ့ၣ်တဖၣ်လၢနသးမုၢ်စီဆှံလၢပှဲၤစ့ၢ်ကီးန့ၣ်တက့ၢ်. တဘျီဃီပသ့ၣ်နီၣ်ဘါထုကဖၣ်စ့ၢ်ကီးတၢ်လၢပဖိဒံဖိသၣ်သ့ၣ်တဖၣ်တနီၤလၢ ဘၣ်ဃ့ၢ်မှံဟးဖျိးခီဖျိတၢ်ဒုးတၢ်ယၤ တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ် တၢ်အီၣ်တၢ်အီ ဃံးစ့သ့ၣ်တဖၣ်မ့ၢ်ဂ့ၤ တၢ်ကီတၢ်ခဲသ့ၣ်တဖၣ်အဂီၢ်မ့ၢ်ဂ့ၤ, ပဆၢဂ့ၤထုကဖၣ်လီၤ. ပဖိမုၣ်ဖိခွါသ့ၣ်တဖၣ်လၢ အိၣ်လၢတၢ်ကီတၢ်ခဲဒ်သိးအံၤသ့ၣ်တဖၣ်အပူၤဒၣ်လဲာ်န့ၣ် ကစၢ်ယွၤကအိၣ်ဒီးအဝဲသ့ၣ်တဖၣ် ဟ့ၣ်ဂံၢ်ဘါအဝဲသ့ၣ်တဖၣ် ဒီးကထံၣ်ကပလၢၢ်ဘၣ်ယွၤလၢအိၣ်ဒီးအဝဲသ့ၣ်တဖၣ်အဃိသတးဒီး မုၢ်တနံၤန့ၣ် ကထံၣ်ဝဲဒၣ်လၢယွၤလၢအိၣ်ဒီးအစိကမီၤလၢအမၤနၢၤတၢ်သ့ကသ့သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မုၢ်တနံၤညါအံၤ ပဆၢဂ့ၤထုကဖၣ်ဘၣ်ဖိဒံဖိသၣ်လၢဟီၣ်ခိၣ်ဒီတဘ့ၣ်ညါ စးထီၣ်လၢဒိၣ်ကတၢၢ်ပတၢၢ်လၢအဆံးကတၢၢ်တဂၤ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါလၢနီၢ်ခိလၢသူၣ်လၢသးကသ့သးကညီၤမၤစၢၤက့ၤ. ခဲလၢာ်ပဃ့နၤ ပစံးဘျုးက့ၤနၤခီဖျိပခိၣ်သးဘိယ့ၣ်ၡူးခရံာ်မ့ၢ်လီၤတၢ်အဲၣ်ပၢ်ယွၤဧၢ, အၤမ့ၣ်. ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလီၤ. လၢတဟါညါအံၤ ပအိၣ်ဒီး တနွံညါအံၤလီၤဆီဒၣ်တၢ်န့ၣ် မ့ၢ်ဝဲဒၣ်ဖိသၣ်အမုၢ်နံၤအသိးန့ၣ်ဒီး တဟါညါအံၤပအိၣ်ဒီးတၢ်စံးကတိၤ ဘၣ်ဃးဒီးခရံာ်ဖိဟံၣ်ဖိဃီဖိ ဘၣ်ဃးဒီးဖိသၣ်သ့ၣ်တဖၣ်အတၢ်ဒိၣ်ထီၣ်မ့ၢ်နီၤ, ဒီးမိၢ်ပၢ်သ့ၣ်တဖၣ်အဃိန့ၣ်ဒီး တဟါညါအံၤ ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလၢ ကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢဘၣ်ဃးလၢ တၢ်ဂ့ၢ်အံၤန့ၣ်ဒီး ပကစံးကတိၤသကိးတၢ်န့ၣ်ဒီး ပသရၣ်မုၣ်သ့ၣ်တဖၣ် လုၢ်ဒိၣ်ပှ့ၤဒိၣ် သရၣ်မုၣ်လုၢ်ဒိၣ်ပှ့ၤဒိၣ်သၢဂၤ ပကွဲမုာ်ဃာ်အီၤဒီးအဝဲသ့ၣ်တဖၣ် တဟါညါအံၤကစံးကတိၤဘၣ်ဃးဒီး ခရံာ်ဖိဟံၣ်ဖိဃီဖိလၢဘၣ်ဃးဒီးဖိလံၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီးတဟါညါအံၤ ပသရၣ်မုၣ်သၢဂၤလၢဆ့ၣ်နီၤလၢပမဲာ်ညါန့ၣ်ဒီး လီၤအဲၣ်လီၤကွံဒိၣ်မး, အဃိန့ၣ်ဒီးပကဘိးဘၣ်သ့ၣ်ညါနီၤ ပကဒုးသ့ၣ်ညါ သရၣ်မုၣ်သ့ၣ်တဖၣ်အမံၤ ဒီးတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဆိကတၢၢ်န့ၣ် ကမ့ၢ်ဝဲဒၣ် ပသရၣ်မုၣ်မူပှဲၤဝါ, အဝဲန့ၣ်မ့ၢ်ဝဲဒၣ် ပတီအူ ကီၢ်တီအူပကူ တီအူဝ့ၢ် ခးတၢ်ပှၤနဲၣ်တၢ်အီၤနီၤ. ဒ်န့ၣ်အသိး ခံဂၤတဂၤန့ၣ် ကမ့ၢ်ဝဲဒၣ် ပသရၣ်မုၣ် Doctor ဂ့ၤထူ န့ၣ်မ့ၢ်ဝဲဒၣ် ပကီၢ်တီအူပကူ ခးတၢ်ပှၤနဲၣ်တၢ်အီၤနီၤ, ကီၢ်ခးတၢ်ပှၤနဲၣ်တၢ်. ဒ်န့ၣ်အသိးသၢဂၤတဂၤန့ၣ် ကမ့ၢ်ဝဲဒၣ် ပသရၣ်မုၣ်မူဒါ ပသ့ၣ်ညါစ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ် ပတၢ်အိၣ်ဖှိၣ် ခးတၢ်မူဒါခိၣ်တဂၤ. အဃိန့ၣ်ဒီး ပစံးဘျုးဘၣ်ကစၢ်ယွၤ လၢတဟါညါအံၤ လၢတၢ်စံးကတိၤဘၣ်ဃးဒီး တနွံညါအံၤလၢဖိသၣ်မုၢ်နံၤလီၤလီၤဆီဆီန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ်ဒီး ပအိၣ်ဒီးပသရၣ်မုၣ်သၢဂၤန့ၣ်လီၤ. အဃိန့ၣ်ဒီး တဟါညါအံၤ လၢတၢ်စံးကတိၤန့ၣ်ဒီး ပအိၣ်ဒီးတၢ်သံကွၢ်သ့ၣ်တဖၣ် ဒီးတၢ်စံးကတိၤသကိးဘၣ်နီၤ, တၢ်စံးကတိၤသကိးသ့ၣ်တဖၣ် ဒီးပကလဲၤလၢတၢ်သံကွၢ်အခီၣ်ထံး တၢ်ကတိၤသကိးခီၣ်ထံးတဘီန့ၣ် ကမ့ၢ်ဝဲဒၣ်လၢ တၢ်မနုၤလဲၣ်န့ၣ် ပတဘျီတခီၣ်န့ၣ် ပဝဲသ့ၣ်တဖၣ်အီၤနီၤ ပဟဲ ပမိၢ်ပပၢ်သ့ၣ်တဖၣ်ဆံးစၢ်ပှၤ ဒီးတဘျီတခီၣ်တၢ်တဘၣ်ပသးအိၣ်ဘၣ်နီၤ, ဒ်လဲၣ်န့ၣ် ပတၢ်ကီတၢ်ခဲမ့ၢ်အိၣ်ထီၣ်ဝဲ ဒ်သိး ယမ့ၢ်တဲလၢယနီၢ်ကစၢ်ဒၣ်ယဲန့ၣ်ဒီး ပအိၣ်ဖျဲၣ်ထီၣ်ဘၣ်လၢ ဒီးမိၢ်ပၢ်သ့ၣ်တဖၣ် တမ့ၢ်လၢတၢ်အိၣ်လၢအိၣ်ပှဲၤကဲၣ်ဆိးဘၣ်. ဘၣ်ဆၣ်နာ်က့ ဖဲအကြၢးန့ၣ် မၤစၢၤပှၤန့ၣ်လီၤ. ဘၣ်ဆၣ်နာ်က့ ပတၢ်ဘၣ်သးအီၤန့ၣ်ဒ်လဲၣ်န့ၣ် ပအဲၣ်ဒိးဒိၣ်ထီၣ်လၢပှၤလၢကဲဒိၣ်ကဲပှၢ်န့ၣ် ပအဲၣ်ဒိးအိၣ်လၢအိၣ်ပှဲၤတဘျီတခီၣ်ဒ်န့ၣ် စၢမ့ၢ်မ့ၢ်နီၤ. အဃိသတးန့ၣ် ပက့ၤ ပတသးမံလီၤပတၢ်မ့ၢ်တၢ်သ့ၣ်တဖၣ်ဘၣ်နီၤ. အဃိန့ၣ်ဒီး တဟါညါအံၤဘၣ်ဃးလၢတၢ်န့ၣ်ဒီး ပသရၣ်မုၣ်ကတဲပျးပှၤနီၤ, သရၣ်မုၣ် ပသရၣ်မုၣ် ပ Doctor နီၢ်ကစၢ်ဒၣ်ဝဲ ကတဲပျးပှၤ ဘၣ်ဃးလၢ ပကသ့ၣ်ညါလီၤပတၢ်မ့ၢ်တၢ်ဘၣ်နီၤ, ပကသ့ၣ်ညါလီၤပနီၢ်ကစၢ် ပတၢ်ဒ်လဲၣ်ဒ်လဲၣ်ဘၣ်နီၤ, ပသရၣ်မုၣ်ကတဲပျးပှၤ မ့ၢ်တၢ်ဘျုး တၢ်သံကွၢ်ဝဲအံၤဂ့ၤဒိၣ်မးန့ၣ်လီၤ. ယၤန့ၣ်မတၤလဲၣ်န့ၣ် ဖိသ့ၣ်တဖၣ်ကြၢးသ့ၣ်ညါဝဲဒၣ်အလုၢ်အပှ့ၤ, ကသ့ၣ်ညါဝဲဒၣ်ယွၤအတၢ်တိာ်န့ၣ်လီၤ. တၢ်ဘၣ်ဒုးသ့ၣ်ညါလီၤတံၢ်လီၤဆဲး, ဒ်သိးတသုပာ်ဒ့ၣ်ပာ်ကမၣ် တဲနါစိၤဒီး အကဲထီၣ်တၢ်ဆိၣ်အၢလၢအဝဲသ့ၣ်အဂီၢ်တဂ့ၤန့ၣ် အဝဲအံၤပဝဲမိၢ်ပၢ်သ့ၣ်တဖၣ် သရၣ်သမါသ့ၣ်တဖၣ် ဟံၣ်ဖိဃီဖိ ဒူသဝီတၢ်အိၣ်ဖှိၣ်သ့ၣ်တဖၣ် ကြၢးပာ်သူၣ်ပာ်သးလၢပဖိပလံၤအဖီခိၣ် အတၢ်ပာ်သူၣ်ပာ်သးအတၢ်ကတိၤန့ၣ်လီၤ. ဒီးအဝဲအံၤန့ၣ် အဝဲတၢတမံၤပကဒုးသ့ၣ်ညါအီၤလၢ ယွၤအတၢ်တိာ်လၢအဂီၢ်အဃိသတးန့ၣ် ဒ်ဝံယံးရမံယၤအဆၢဒိၣ် 1 အဆၢဖိ 4 ဒီး 5 တဲဘၣ်ပှၤအသိးနီၤ, အိၣ်ဖျဲၣ်ထီၣ်လၢမိၢ်မိၢ်ဟဲဖၢ ကစၢ်ယွၤဒီးတၢ်ကတဲာ်ကတီၤလၢအဝဲအဂီၢ်, ဒီးအဝဲအတၢ်မ့ၢ်တၢ်န့ၣ် ကစၢ်ယွၤအတၢ်ကျဲၤန့ၣ်လီၤန့ၣ် မ့ၢ်ဝဲဒၣ်ပှၤဘၣ်ဆိၣ်ဂ့ၤတဂၤလီၤန့ၣ် ကမ့ၢ်ဝဲဒၣ်တၢ်ဂ့ၤလၢအဝဲအဂီၢ်ဒီး ကမ့ၢ်ဝဲဒၣ်တၢ်ဘျုးလၢအဝဲအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်လၢ စံးဆၢန့ၢ်ပှၤတၢ်သံကွၢ်အံၤမ့ၢ်နီၤ. ဒ်န့ၣ်အသိးတၢ်အသီတခါန့ၣ်န့ၣ် ပအဲၣ်ဒိးကတိၤသကိးဘၣ်ဃးလၢဖိသ့ၣ်တဖၣ်နီၤ, ဖိသ့ၣ်တဖၣ်တမ့ၢ်ခဲလၢာ်ဘၣ်န့ၣ် တနီၤနီၤန့ၣ်ဒီး အိၣ်ဒီးမ့ၢ်လၢ တၢ်ဆၢကတီၢ်အဖီခိၣ်ဧါ, ဒ်န့ၣ်စ့ၢ်မ့ၢ် မ့တမ့ၢ်မ့ၢ်လၢ တၢ်ကွၢ်လိသ့ၣ်တဖၣ်အဖီခိၣ်န့ၣ်ဒီး တၢ်တပာ်ကဲတၢ်ရူၢ်သဲးသ့ၣ်တဖၣ်န့ၣ်ဒီး ဖိမိၢ်ပၢ်သ့ၣ်တဖၣ်နီၤ, လၢတၢ်န့ၣ်အဖီခိၣ်န့ၣ် တပာ်သးကဲၣ်ဆိးဘၣ်မ့ၢ်နီၤ, တပာ်သးကဲၣ်ဆိးဘၣ်, ပာ်လၢလုၢ်ဆူၣ် ကဲထီၣ်ဒ်န့ၣ်အဃိသတးန့ၣ်ဒီး ဖိသ့ၣ်တဖၣ်အတၢ်ဒိၣ်ထီၣ် ဒီးလၢတၢ်ရူၢ်သဲးသ့ၣ်တဖၣ်လၢတၢ်အိၣ်မူသ့ၣ်တဖၣ်န့ၣ်ဒီး ပအဲၣ်ဒိးသံကွၢ်တၢ်သံကွၢ်န့ၣ်ဒီး ပဃ့ကညးဘၣ်လၢပသရၣ်မုၣ်ပှဲၤအနီၢ်ကစၢ်ဒၣ်ဝဲကစံးဆၢန့ၢ်ပှၤန့ၣ်လီၤ. တၢ်ဘျုးဒိၣ်မးလီၤ. လၢဘၣ်ထွဲဒီးတၢ်သံကွၢ်တဘီအံၤမ့ၢ်နီၤ, ဘၣ်မနုၤအဃိသတး ဖိဒံဖိသၣ်သ့ၣ်တဖၣ် တမ့ၢ်ခဲလၢာ်ဘၣ်ဆၣ် တနီၤနီၤအါဒၣ်တၢ်တက့ၢ်လၢပစိၤပဆၢကတီၢ်ခဲအံၤပထံၣ်ဘၣ်ဝဲနီၤ, တၢ်ပာ်ကဲသူၣ်က့သးပှၢ်သရၣ်သမါသ့ၣ်တဖၣ် ဆံးဝဲစှၤဝဲ အိၣ်ဒီးလုၢ်လၢ်သကဲးပဝးသ့ၣ်တဖၣ်လၢအရၢၢ်သ့ၣ်တဖၣ်လဲၣ်န့ၣ် ပမ့ၢ်ဆိကမိၣ်ကွၢ်က့ၤလီၤတံၢ်လီၤဆဲးန့ၣ် အိၣ်ဒီးအတၢ်ဂ့ၢ်အခၢးသ့ၣ်တဖၣ်မ့ၢ်နီၤ, တၢ်လၢဒ်တၢ်ထံၣ်ယတၢ်နၢ်ပၢၢ်အသိးဒီး တဟါညါအံၤယအဲၣ်ဒိးပာ်ဖျါမ့ၢ်နီၤ လၢတၢ်လဲၤခီဖျိစ့ၢ်ကီးလီၤ. အဃိသတးဒီး ဘၣ်မနုၤအဃိသတးဖိသၣ်သ့ၣ်တဖၣ်န့ၣ် တသ့ပာ်ကဲတၢ်လဲၣ်န့ၣ် တၢ်ဂ့ၢ်တၢတဘီလၢ ယဆိကမိၣ်ဒ်တၢ်ပာ် သူၣ်ပာ်သးအသိးမ့ၢ်နီၤ, ယထံၣ်လၢ ပဝဲပှၤနီၢ်ဒိၣ်သ့ၣ်တဖၣ် မိၢ်ပၢ်သ့ၣ်တဖၣ် ပတသ့ပာ်ကဲဖိသၣ်သ့ၣ်တဖၣ်ဒ်အတၢ်မ့ၢ်တၢ်အဃိန့ၣ်လီၤ. ဒီးဒ်န့ၣ်အသိး ခီဖျိလၢပတပာ်ကဲအဃိသတးန့ၣ် တၢ်လၢအဝဲသ့ၣ်တဖၣ်မၤဝဲတခါဘၣ်တခါန့ၣ် ပှၤဒိၣ်ပှၤသးပှၢ်သ့ၣ်တဖၣ်န့ၣ် ပတပာ်သူၣ်ပာ်သးကဲစီဘၣ်. ဒီးပပာ်ဒၣ်ဒ်သိး အဝဲမ့ၢ်ဖိသၣ်လီၤ, မ့ၢ်ဒိၣ်ထီၣ်န့ၣ် တၢ်လၢအလုၢ်အလၢ်သ့ၣ်တဖၣ်ကလဲလီၤလီၤ, ကဆီတလဲလီၤ, ပဆိကမိၣ်ဒၣ်ဖှံပီညီဒ်န့ၣ်အဃိသတးဒီး ပတပာ်သူၣ်ပာ်သးလၢဖိသၣ်သ့ၣ်တဖၣ်အဂ့ၢ်အဃိသတးဒီး တၢ်ဂ့ၢ်ခဲအိၣ်ထီၣ်ဝဲဒၣ်သးဒ်အံၤသ့ဝဲ. ဒ်န့ၣ်အသိး ပမ့ၢ်ကွၢ်စ့ၢ်ကီး အဝဲသ့ၣ်တဖၣ် တၢ်လၢဖိသၣ်သ့ၣ်တဖၣ်န့ၣ် ကွၢ်လိတၢ်လီၤ. အဝဲသ့ၣ်အိၣ်ဖျဲၣ်တဘျီဃီန့ၣ် အလုၢ်အလၢ်န့ၣ် ဟဲဖျါထီၣ်ဝဲဒၣ်ခီဖျိလၢအတၢ်ဒိၣ်ထီၣ် အဘူးကတၢၢ်လၢဟံၣ်ပူၤဃီပူၤ ဒီးဒိၣ်ထီၣ်တဆီတဆီဒီး အခိၣ်ဃၢၤသ့ၣ်တဖၣ်မ့ၢ်နီၤ. ဒီးပမ့ၢ်ကွၢ်လၢပစိၤပဆၢကတီၢ်ခဲအံၤန့ၣ် အါတက့ၢ်န့ၣ် မိၢ်ပၢ်ဖံဖုသ့ၣ်တဖၣ်တဲဝဲမ့ၢ်နီၤ, ဖိသၣ်ခဲအံၤန့ၣ် တဒ်သိးဖိသၣ်လၢညါလၢၤမ့ၢ်နီၤ, အဝဲပနီၢ်ကစၢ်ဒၣ်ဝဲဒၣ်လဲာ် ပပလၢၢ်ဘၣ်မ့ၢ်နီၤ, ပဖိသၣ်အခါန့ၣ် ပမိၢ်ပၢ်သရၣ်သမါမ့ၢ်တဲပှၤန့ၣ် ပဒိကနၣ်, ဘၣ်ဆၣ်ခဲအံၤန့ၣ် ဖိသၣ်သ့ၣ်တဖၣ်န့ၣ် ပထံၣ်လၢတၢ်ဒိကနၣ်စှၤ တပာ်ကဲတၢ်ဘၣ်, ပှၤဘါယွၤနာ်က့ဃ့ၢ်ထီဃ့ၢ်ကလီၤဒ်န့ၣ်, ဘၣ်မနုၤလဲၣ်န့ၣ် ပထံၣ်က့ၤတၢ်အဆၢစ့ၢ်ကီးလၢအိၣ်ဖျါထီၣ်ဝဲဒၣ်ဒ်လဲၣ်န့ၣ် စိၤဆၢကတီၢ်ခ့ခါတၢ်အိၣ်သးအဖီခိၣ်မ့ၢ်နီၤ, တၢ်ဒိၣ်ဘၢသ့ၣ်တဖၣ်အဖီခိၣ်လီၤ. အဒိဒ်သိး ဆၢကတီၢ်ခဲအံၤ စဲအံၤတၢ်လဲၤထီၣ်လဲၤထီအဃိသတးဒီး အဝဲသ့ၣ်တဖၣ် သူဘၣ်ဖီၣ်ဘၣ်ဝဲဒၣ် phone သ့ၣ်တဖၣ် internet သ့ၣ်တဖၣ်အဃိသတးဒီး အဝဲသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ် တၢ်လၢအဝဲသ့ၣ်သးစဲဝဲန့ၣ် cartoon လီၤ, video သ့ၣ်တဖၣ် movie သ့ၣ်တဖၣ်န့ၣ် အဝဲသ့ၣ်တဖၣ်ထံၣ်ဘၣ်ဝဲကွၢ်ဘၣ်အဃိသတးဒီး ပထံၣ်ဘၣ်လၢတၢ်ဂီၤမူသ့ၣ်တဖၣ်အပူၤန့ၣ် character တနီၤနီၤ cartoon character တနီၤနီၤန့ၣ် လီၤသးဟ့အါကံလီၤ, မၤကလံၤကလါသး မၤတပာ်လံာ်ပာ်ကဲတၢ်, ဒီးအဝဲသ့ၣ်န့ၣ် ထုးန့ၢ်ဝဲသ့ၣ်အသူၣ်အသးဒီး သးစဲဝဲဒၣ်အဃိသတးဒီး တုၤလၢတၢ်ချၢဃံဒၣ်လဲာ် အဝဲသ့ၣ်မၤဒိးဝဲ အဃိသတးဒီး ခီဖျိလၢကျဲဒ်သိးအဃိသတးန့ၣ် အဝဲသ့ၣ်အတၢ်အိၣ်မူအလုၢ်အလၢ် ဘၣ်ကူဘၣ်ဂာ်စ့ၢ်ကီး ဒီးကဲထီၣ်ပှၤလၢအတပာ်ကဲတၢ်စ့ၢ်ကီးန့ၣ် အဝဲန့ၣ်ဒ်တၢ်ထံၣ်အသိး ပထံၣ်ဘၣ်ပှဲၤဒၣ်စ့ၢ်ကီးန့ၣ်လီၤ. မ့ၢ်ဝဲဒၣ်လီၤ တၢ်ဂ့ၢ်တခါအံၤအဖီခိၣ်န့ၣ်ဒီး ပသ့ၣ်ညါဘၣ်လၢ မ့ၢ်ဝဲဒၣ်လၢတၢ် စဲအံၤသ့ၣ်တဖၣ် တၢ်လဲၤထီၣ်လဲၤထီသ့ၣ်တဖၣ်အိၣ်အဃိန့ၣ်ဒီး ဖိသ့ၣ်တဖၣ်တနီၤနီၤဒီး တပာ်ကဲတၢ်ဒ်န့ၣ် စၢ်မၠိအိၣ်ထီၣ်န့ၣ်လီၤ. ဒ်န့ၣ်အသိးလီၤ အသီတဘီလၢပကစံးကတိၤသကိးန့ၣ် ကမ့ၢ်ဝဲဒၣ် ဖဲပသ့ၣ်ညါပဖိလီတၢ်အခါ ဖိသၣ်သ့ၣ်တဖၣ် ပဖိလီတၢ်အခါန့ၣ် ပကမၤဒ်လဲၣ် အဝဲသ့ၣ်တဖၣ်အတၢ်ပာ်ဖျါမ့ၢ်နီၤ. ဒ်သိးတဘျီတခီၣ် ဒ်သိးပှၤပှၤန့ၣ် ပမ့ၢ်လီဘၣ်တၢ်န့ၣ်န့ၣ် ပမဲာ်သၣ်ဒီး ပုံမှန် န့ၣ် တဒ်သိးဘၣ်မ့ၢ်နီၤ. ဒ်န့ၣ်စၢ်မၠိအိၣ် အဃိန့ၣ်ဒီး လၢပဖိသ့ၣ်တဖၣ်လီတၢ်မ့ၢ်ဂ့ၤ မၤတၢ်ဒ်န့ၣ်စၢ်မၠိမ့ၢ်နီၤ. အဃိဖဲန့ၣ်အဖီခိၣ်န့ၣ်ဒီး ပကမၤအီၤဒ်လဲၣ်န့ၣ် ပဃ့ကညးဘၣ်လၢပသရၣ်မုၣ် အဝဲကတဲပျး မ့ၢ်လီၤ. တၢ်ဘျုးလီၤ. အဝဲအံၤစ့ၢ်ကီးန့ၣ် မ့ၢ်တၢ်သံကွၢ်လၢအဂ့ၤဒိၣ်မးဒီးအကြၢးဒိၣ်မးကတၢၢ်လီၤ. ဘၣ်မနုၤလဲၣ်န့ၣ် ပထံၣ်ဘၣ်လၢစိၤဆၢကတီၢ်ခဲအံၤစ့ၢ်ကီး ခီဖျိလၢမုၢ်ကၢၢ်ပတဲမ့ၢ်နီၤ ဖိသၣ်သ့ၣ်တဖၣ် လုၢ်လၢ်သကဲးပဝးသ့ၣ်တဖၣ် တသ့ပာ်ကဲတၢ်အဃိသတးန့ၣ် ပိာ်ထွဲထီၣ်အခံလၢ character ပကတဲလၢ လုၢ်လၢ်သကဲးပဝးလၢအတဂ့ၤအကျါန့ၣ် တၢ်လီတၢ်ဝ့ၤသ့ၣ်တဖၣ်စ့ၢ်ကီးန့ၣ် အိၣ်ထီၣ်ပိာ်ထွဲထီၣ်အခံစ့ၢ်ကီးလီၤ. အဃိသတးဒီး ဒ်တၢ်ထံၣ်ဒီးတၢ်လဲၤခီဖျိအသိး နီၢ်ကစၢ်ဒၣ်ယဲမ့ၢ်နီၤ ဖဲလၢယဖိသ့ၣ်တဖၣ်လီတၢ်မၤကမၣ်တၢ်အခါန့ၣ် ယစံၣ်ညီၣ်အီၤတဘျီဃီလီၤမ့ၢ်နီၤ. ဘၣ်မနုၤလဲၣ်န့ၣ် ပမ့ၢ်ကွၢ် ဖဲလၢပတပာ်သူၣ်ပာ်သးအဆၢကတီၢ် ပကတဲလၢ ပမ့ၢ်တစံၣ်ညီၣ်အီၤတဘျီဃီန့ၣ် ဒ်ပမၤလိတ့ၢ်မ့ၢ်နီၤ ပှၤတဂၤလၢအအ့ၣ်တဲာ်အမိၢ်အနၢ်မ့ၢ်နီၤ အဝဲန့ၣ်ဟဲခီဖျိသးဒၣ်သးလၢအဖိသၣ်အခါန့ၣ် မၤကမၣ်ဝဲတၢ်ဆံးဆံးဖိလီၤ. ဘၣ်ဆၣ်က့ အမိၢ်တသိၣ်အီၤတသိၣ်အီၤသးန့ၣ် ဒိၣ်ထီၣ်ယံာ်ထီၣ်ယံာ်ထီၣ်ဒီး ကဲထီၣ်တၢ်စုၣ်တၢ်ပျၢ် တုၤဒၣ်လဲာ်နီၤ တုၤလၢတၢ်ဟးဂူာ်ဟးဂီၤအဃိသတးဒီး ဖဲလၢပဖိသ့ၣ်တဖၣ် ပသ့ၣ်ညါလၢမၤကမၣ်တၢ်မ့ၢ်ဂ့ၤ လီတၢ်မ့ၢ်ဂ့ၤန့ၣ် ပဘၣ်စံၣ်ညီၣ်အီၤတဘျီဃီလီၤ. ဒီးမ့ၢ်သ့န့ၣ် တၢ်စံၣ်ညီၣ်န့ၣ် ကဘၣ်မ့ၢ်စ့ၢ်ကီးတၢ်စံၣ်ညီၣ်လၢ ဆါဆါစ့ၢ်ကီး ဒ်သိးအဝဲသ့ၣ်သးပ့ၤနီၣ်ဝဲတသ့ ဒီးသုတမၤလၢၤဝဲလၢတဂ့ၤမ့ၢ်နီၤ. ယအဲၣ်ဒိးတဲယတၢ်လဲၤခီဖျိပတစဲးလီၤ. ယၤန့ၣ်ယအိၣ်ဒီးယဖိခွါလွံၢ်ဂၤ ဒီးတဘျီန့ၣ် ယမၤန့ၢ်အဝဲသ့ၣ်တဖၣ် စုဘူးဖိဂၤဖျၢၣ်ဂၤဖျၢၣ် ဒီးဖဲအဝဲသ့ၣ်အတူၢ်အါထီၣ်အါထီၣ်အဆၢကတီၢ်န့ၣ် ယပှ့ၤန့ၢ်အဝဲသ့ၣ်တၢ်မ့ၢ်နီၤ, ယပှ့ၤန့ၢ်အဝဲသ့ၣ်တဖၣ်အတၢ်ဒ်အသးလီဝဲအသိး, ဒီးတဘျီန့ၣ် နံၣ်တကတၢၢ်ဒံးဘၣ်ဆၣ် ယဖးအီၤလၢပပှ့ၤန့ၢ်အီၤတၢ်တခါခါ, ဒီးယလဲၤဖးလၢစုဘူးအခံမ့ၢ်နီၤ, ဒီးယဖးလၢမဲာ်ညါလီၤ, ဒီးယဖးအီၤဒီးယကျါက့ၤ, ဒီးအဝဲသ့ၣ်တဲဃာ်အဝဲသ့ၣ်အစုဘူးတဂၤတဂၤလီၤ. ဒီးပတ့ဆဲးတၢနုာ်က့ၤလီၤ. ဒီးလၢခံန့ၣ် ယတပာ်သူၣ်ပာ်သးတဘျီန့ၣ် ယဖိခွါအဒိၣ်န့ၣ် အဝဲဖဲန့ၣ်ခါန့ၣ်ကအိၣ် 7 နံၣ် 8 နံၣ်လီၤ. ဒီးအဝဲဖးဝဲဒၣ်စုဘူးဒ်သိးယဖးလၢအဖီလာ်ဝဲဒီး အဝဲလဲၤပှ့ၤအကျိ, လဲၤပှ့ၤအကျိန့ၣ် ယတသ့ၣ်ညါဧိၤ, ဟဲက့ၤပာ်ခူသူၣ်ဝဲဒၣ်လၢတၢ်လီၢ်ခံလၢသ့ၣ်မုၢ်အပူၤခိၣ်, ဒီးဖဲန့ၣ်လၢခံန့ၣ် အပုၢ်န့ၣ်တဲယၤဒီး ယလဲၤကွၢ်ဒီးယထံၣ်, ဒီးဖဲန့ၣ်န့ၣ် ယသ့ၣ်ညါလၢဖိတဂၤအံၤန့ၣ် မၤကမၣ်တၢ်အံၤမ့ၢ်နီၤ, လၢအဝဲတၢ်န့ၣ် မ့ၢ်လၢအဝဲတၢ်ကမၣ်သ့ၣ်ညါအသးအဃိသတးန့ၣ် အဝဲတပာ်ဖျါသးမ့ၢ်နီၤ, ဒီးဖဲန့ၣ်န့ၣ် ယက့ၤကိးထီၣ်လၢတၢ်ဖီခိၣ်, ဒီးဖဲန့ၣ်ယစိာ်ဃုာ်လၢနီၣ်က့တဘိစ့ၢ်ကီးလီၤ. ဒီးတချုးလၢယစံၣ်ညီၣ်အီၤ ယဆိကမိၣ်လီၤကွၢ်က့ၤအသးလၢအဆိကတၢၢ်, တၢ်ဝဲန့ၣ်န့ၣ် ယတဲအီၤလၢအဝဲစုပူၤဝဲန့ၣ် အဝဲအတၢ်လီၤမ့ၢ်နီၤ, ဘၣ်ဆၣ်သနာ်က့ဒီး အဝဲမ့ၢ်လၢတတဲဘၣ်ယၤအဃိသတးဒီး အဝဲဒၣ်အတၢ်ကမၣ်အိၣ်, ဘၣ်ဆၣ်သနာ်က့လၢအတခီန့ၣ် အဝဲဒၣ်အတၢ်ဘၣ်မးအတၢ်ဖိတၢ်လံၤ, ဘၣ်ဆၣ်သနာ်က့ဒီး မ့ၢ်လၢထံၣ်ဝဲယမၤတ့ၢ် ယမၤပျးဒံးအဃိသတးန့ၣ် အဝဲမၤဝဲလၢအလီၢ်ဒၣ်ဝဲန့ၣ် ဆိကမိၣ်လၢအတၢ်ဘၣ်ဆီဒီးမ့ၢ်နီၤ, ဘၣ်ဆၣ်သနာ်က့ဒီးဖဲန့ၣ်န့ၣ် ယမၤဒ်လဲၣ်န့ၣ်နီၤ ယစံၣ်ညီၣ်အီၤဒ်လဲၣ်န့ၣ်နီၤ, ယသံကွၢ်အီၤ နတၢ်ကမၣ်အိၣ်ဧါ, ဒီးအဝဲတဲအိၣ်, တၢ်ကမၣ်မ့ၢ်အိၣ်န့ၣ်ဘၣ်မၤဒ်လဲၣ်, ဘၣ်စံၣ်ညီၣ်, ဘၣ်စံၣ်ညီၣ်ဒ်လဲၣ် ဘၣ်တီၢ်ပှဲၤဘီလဲၣ်, ယသံကွၢ်အီၤ, ဒ်အဝဲတဲပှဲၤဘီအသိးဒီး ယစံၣ်ညီၣ်အီၤလီၤ. ဖဲန့ၣ်န့ၣ် ယစံၣ်ညီၣ်အီၤဝံၤ ယတီၢ်အီၤလၢနီၣ်က့ဝံၤဒီး ယတီၢ်လီၤစ့ၢ်ကီးယသး, ဘၣ်မနုၤလဲၣ်န့ၣ် ယထံၣ်လၢ ယမၤကမၣ်တၢ်လၢအဆိမ့ၢ်နီၤ, ယတသိၣ်လိယဖိဂ့ၤဂ့ၤဘၣ်ဘၣ်အဃိသတးန့ၣ် တၢ်ကမၣ်ဝဲဟဲစးထီၣ်အသးလၢယၤလီၤ. အဃိသတးန့ၣ် ယတီၢ်တံၢ်လီၤယသးလၢတဘီ, ယတီၢ်တဘီ, ယတီၢ်လီၤယသးတဘီ, ယတီၢ်တဘီဒီး ဖဲန့ၣ်န့ၣ် စးထီၣ်ဖဲန့ၣ် အဝဲမၤနီၣ်ဃာ်ကိၢ်သံလီၤ. စးထီၣ်ဖဲန့ၣ်န့ၣ် အဝဲတမၤလၢၤနီတဘျီလၢၤဘၣ်နီၤ. အဝဲန့ၣ်န့ၣ်မ့ၢ်တၢ်လဲၤခီဖျိလၢ တၢ်လၢပမ့ၢ်သ့ၣ်ညါပဖိအတၢ်ကမၣ်သ့ၣ်တဖၣ် အတၢ်လီတၢ် အတၢ်ဃုာ်တၢ်သ့ၣ်တဖၣ်န့ၣ် ဘၣ်စံၣ်ညီၣ်က့ၤအီၤတဘျီဃီ, ဒီးယတၢ်ပာ်သူၣ်ပာ်သးန့ၣ် ယဖိသ့ၣ်တဖၣ်မ့ၢ်မၤကမၣ်တၢ်န့ၣ် ယမၤဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ဒ်သိးပှၤကွၢ်န့ၣ် ယမ့ၢ်စံၣ်ညီၣ်ယဖိန့ၣ် ယတအဲၣ်ဒိးပှၤကွၢ်နီတဂၤ, အဃိသတးဒီး ယထၢနုာ်အီၤလၢအဒၢးပူၤကိးဂၤဒဲး အိၣ်လွံၢ်ဂၤန့ၣ် မ့ၢ်မၤကမၣ်တၢ်တဂၤန့ၣ်က့ ယကိးလွံၢ်ဂၤစ့ၢ်လၢလၢဒၢးပူၤဒီး ယပ့ၢ်ဃာ် ယပ့ၢ်ဃာ်အခံ, ဒီးဖဲန့ၣ်န့ၣ် တဂၤတဂၤယမၢအရဲၣ်လီၤအသးဒီး ယစံၣ်ညီၣ်အဝဲသ့ၣ်, ယသိၣ်လိအဝဲသ့ၣ်လၢညါ, ဒီးအဝဲသ့ၣ်န့ၣ် အခီပညီန့ၣ် ယသံကွၢ်အဝဲသ့ၣ်တဖၣ်လၢအတၢ်ကမၣ် မ့ၢ်အိၣ်တဂၤဒီးတဲလီၤတဲလီၤဒီး ယဘၣ်စံၣ်ညီၣ်ပှဲၤဘီလဲၣ် ယဃ့တၢ် ပကတဲလဲၣ် အတၢ်ဘၣ်သးအဖီခိၣ်ဒီး မ့ၢ်ဘၣ်စံၣ်ညီၣ်တၢ်တဘီတၢ်တဘီဒီး ယတီၢ်အီၤ မ့ၢ်ဝံၤန့ၣ် ယတပျဲက့ၤအီၤဒံးဘၣ် ယဘၣ်တဲနၢ်ပၢၢ်က့ၤအီၤ မ့ၢ်ဝံၤဒီး ရူးသကိးလံာ်စီဆှံဒီးဘါထုကဖၣ် ယမၤညီနုၢ်ဒ်န့ၣ်မ့ၢ်နီၤ. အဃိသတးဒီးအဝဲသ့ၣ်န့ၣ် တုၤမ့ၢ်မၤကမၣ်တၢ်န့ၣ် ပကလဲၤနုာ်လီၤလၢအခန်းညါပူၤစ့ၢ် အဝဲသ့ၣ်ညါတဘျီဃီလၢ အဝဲသ့ၣ်တဖၣ်အတၢ်ကမၣ်အဃိသတးဒီး အဝဲသ့ၣ် တၢ်ကမၣ်မ့ၢ်အိၣ်ဒုန့ၣ် အဝဲသ့ၣ်တဖၣ်အၢၣ်လီၤဝဲကစီဒီန့ၣ်လီၤ. အဃိသတးဒီး လၢတၢ်ဂ့ၢ်တခါအဖီခိၣ်စ့ၢ်ကီးန့ၣ် အဲၣ်ဒိးဟ့ၣ်ကူၣ်ဟ့ၣ်ဖး ဒီးပမၤလိသကိးနီၤ တလၢတပှဲၤဘၣ်နီၤ. အဃိသတးဒီးပှၤမိၢ်ပၢ်သ့ၣ်တဖၣ်န့ၣ် ပကမၤလိသကိးအါထီၣ်စ့ၢ်ကီးန့ၣ်တက့ၢ်. မ့ၢ်တၢ်ဘျုး သီကဒီးတခါန့ၣ် ပမ့ၢ်ကွၢ်န့ၣ်နီၤ ပဒီပုၢ်ဝဲၢ်သ့ၣ်တဖၣ် ပမိၢ်ပၢ်န့ၣ်အိၣ်ဒီး ဖိလံၤသ့ၣ်တဖၣ်အါဂၤ, ဒီးတဘျီတခီၣ်အိၣ်ဒီးပဒီပုၢ်ဝဲၢ်သ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ် အ့ၣ်လိာ်အသးနီၤ, အ့ၣ်လိာ်အသးဒ်သိးမ့မ့ၢ် ပဝဲပဒီပုၢ်ဝဲၢ်န့ၣ်န့ၣ် ပမိၢ်န့ၣ်မံလၢတၢ်ဃၢၤ, ဘျီပဝဲပှၤပအဲၣ်ဒိးမံလၢအကပၤဘၣ်နီၤ, ပအဲၣ်ဒိးမံလၢအကပၤန့ၣ်န့ၣ် ပလူလီၤပလီၢ် နၤမံယၤမံဘီ ပငဲငါလီၤပသး ပအ့ၣ်လိာ်ပသး, ပအ့ၣ်လိာ်ပသး ပမိၢ်န့ၣ်မၤဝဲ ဆိးပံာ်ပှၤတဂၤတဘီ, ဆိးပံာ်ပှၤတဂၤတဘီ, ပသးမံဂ့ၤတသးမံဂ့ၤန့ၣ်ဝံၤလံ, ပဆက်ပြီးတော့ complain ထီၣ်တန့ၢ်လၢၤ. အဃိန့ၣ်ဒီး လၢတၢ်တခါအံၤအဖီခိၣ်န့ၣ်ဒီး ပဖိသ့ၣ်တဖၣ်ဖဲ အ့ၣ်လိာ်သးအခါ မ့ၢ်ဂ့ၤ, ဖဲမၤကမၣ်တၢ် တဘျီဝံၤတဘျီဘၣ်နီၤ, တမ့ၢ်တဘျီဘၣ်မ့ၢ်နီၤ, ခဲအံၤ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 န့ၣ်န့ၣ် ပကမၤအီၤဒ်လဲၣ်ဘၣ်နီၤ, ပကမၤအီၤဒ်လဲၣ်, ဒီးအဝဲသ့ၣ်တဖၣ်န့ၣ်လၢ ပစံၣ်ညီၣ်အီၤအဖီခိၣ်န့ၣ် အသးမံဝဲဒၣ်ကစီဒီဧါန့ၣ်မ့ၢ်, မ့ၢ်ပဃ့ကညးဘၣ်လၢပသရၣ်မုၣ်ဒါနီၢ်ကစၢ်ဒၣ်ဝဲ ကစံးဆၢန့ၢ်ပှၤ ပတၢ်သံကွၢ်ဖိအံၤန့ၣ်တက့ၢ်. တၢ်ဘျုးဒိၣ်မးလီၤ. လၢတၢ်သံကွၢ်ဖိတခါအံၤအဖီခိၣ်န့ၣ် ယအဲၣ်ဒိးတဲဒ်အံၤလီၤ. ပဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် မၤကမၣ်တၢ် တဘျီဝံၤတဘျီ တဘျီဝံၤတဘျီ မ့ၢ်တပာ်သူၣ်ပာ်သးဝဲ မ့ၢ်တတိၢ်အသးန့ၣ် ပဘၣ်တဲနၢ်ပၢၢ်အီၤလီၤတံၢ်လီၤဆဲးတုၤလၢအတိၢ်နီၣ်ဝဲန့ၣ်, ဒီးပဘၣ်ဟ့ၣ်စ့ၢ်ကီးတၢ်အဒိဖိသ့ၣ်တဖၣ် လၢတၢ်တဲဖိအပူၤလၢအဘၣ်ဃးဒီး တၢ်တဲဖိလၢအဘၣ်ဃးဒီး ဖိသၣ် ဖိလၢအမၤကမၣ်တၢ်န့ၣ် လၢပှၤသိၣ်အီၤဒီးတန့ၢ်ဘၣ်န့ၣ် အကတၢၢ်န့ၣ် အဝဲသ့ၣ်တၢ်အိၣ်မူတုၤဖဲလဲၣ်, ပဘၣ်တဲအီၤထါခါထါခါလီၤ. ပမ့ၢ်ပာ်ကတီၢ်ဒုတန့ၢ်ဘၣ်မ့ၢ်နီၤ. လၢယတၢ်ဆိကမိၣ်ဒၣ်ယဲအပူၤန့ၣ် ပဘၣ်တဲအီၤ ဒီးပကိးထံၣ်အီၤ ဒီးတဘျီဘၣ်တဘျီတုၤလၢအမၤနီၣ်ဝဲန့ၣ် ဒီးပဘၣ်တဲနၢ်ပၢၢ်အီၤလီၤတံၢ်လီၤဆဲး ဃုာ်ဒီး ပာ်ဃုာ်ဒီးလံာ်စီဆှံမ့ၢ်နီၤ, ပဘၣ်တြီန့ၢ်အီၤဃုာ်ဒီးလံာ်စီဆှံဖိတဆၢတဆၢ ဒ်သိးကနၢ်ပၢၢ်ဝဲ, ဒီးအဂၤတခါန့ၣ် ပအိၣ်ဒီးပဖိပလံၤသ့ၣ်တဖၣ် ဒီးမၤကမၣ်လိာ်သး အ့ၣ်လိာ်သးလီၤ. ယၤန့ၣ်ယဖိမုၣ်အိၣ်ခံဂၤ, ယဖိမုၣ်န့ၣ်အိၣ်ခံဂၤလီၤ. အဝဲအ့ၣ်လိာ်သးတဘျီတဘျီ, ဒီးအဝဲသ့ၣ်ခံဂၤန့ၣ် ကိးလီၤသးဒ်လဲၣ်န့ၣ် အဝဲကိးလီၤသးလၢ အဲၣ်ဒိးဒိၣ်ဒီးဒဲလိာ်မဲာ်, အဝဲ အဲၣ်လိာ်အသးလဲၤလဲၤ ဒဲလိာ်အမဲာ်လဲၤလဲၤ ပတဲလဲၣ်, အဲၣ်လိာ်သးလၢအဲၣ်လိာ်သးဒိၣ်ဒိၣ်အီၤလီၤ. အဲၣ်လိာ်အသး, ဒီးတဘျီဘျီန့ၣ် အဝဲၢ်မုၣ်ဟီၣ်, တဘျီဘျီန့ၣ် အပုၢ်ဒ့မုၣ်ဟီၣ်, အဝဲန့ၣ် ယဘၣ်က့ၤတဲအီၤလဲၣ်န့ၣ်, ဖိမုၣ်, သုအိၣ်လီၤခံဂၤလီၤ သုတအါထီၣ်လၢၤဘၣ်, သုအိၣ်လီၤခံဂၤလီၤ. အဃိသတးန့ၣ် ပှၤဘၣ်ဒီပုၢ်ဝဲၢ်န့ၣ် ပှၤဘၣ်အဲၣ်လိာ်ပှၤသး, နတအဲၣ်လိာ်နသးခဲကနအိၣ်တဂၤမး တၢ်မ့ၢ်ဟဲမၤနံၤမၤနၢၤနၤမး, ပှၤကွၢ်ထွဲနၤ ပှၤမၤစၢၤနၤတအိၣ်ဘၣ်. အခဲအံၤနပုၢ်အိၣ်ဒံး, နဘၣ်စံးဘျုးလၢနပုၢ်အိၣ်တဂၤ နသကိးအိၣ်, နပုၢ်မ့ၢ်တအိၣ်မး နကတဲ, အံၤ အမိၢ်ဧၢ ယသးလီၤယပုၢ်, အခဲအံၤနပုၢ်အိၣ်တဂၤ, နမၤဟီၣ်ဘၣ်လဲၣ်, က့ၤဃ့ဝံသးစူၤအီၤ, က့ၤတဲဟီၣ်လၢာ်တဂ့ၤ, ကူကူဖိ, အဝဲကိးလၢကူဖိ, က့ၤတဲဟီၣ်လၢာ်တဂ့ၤ, အဝဲၢ်မုၣ်မ့ၢ်ဟီၣ်လၢ ယဘၣ်တဲအပုၢ်ဒ့မုၣ် က့ၤက့ၤဆီၣ်မမ, တဲမမဟီၣ်လၢာ်တဂ့ၤ, အဝဲသ့ၣ်က့ၤဆီၣ်လိာ်အသးခံဂၤ, ဒီးအဝဲသ့ၣ်န့ၣ် ပထံၣ်ဘၣ်လၢဘၣ်လီၢ်ဘၣ်စးဝဲဒၣ်, ထီဘိပဘၣ်ဒုးနၢ်ပၢၢ်အီၤလၢ ဒီပုၢ်ဝဲၢ်န့ၣ် ပဘၣ်အဲၣ်လိာ်ကွံလိာ်ပသး, မ့ၢ်တအဲၣ်လိာ်ကွံလိာ်သးန့ၣ် ပမ့ၢ်အိၣ်တဂၤတပူၤတဂၤတပူၤဒ်န့ၣ်န့ၣ် ပတဲပျးအီၤလၢလံာ်စီဆှံမး, ထါစံးထီၣ်ပတြၢၤ 133 ဖဲန့ၣ်, ပမ့ၢ်တအိၣ်ဒီးတၢ်အဲၣ်တၢ်ကွံ, ပမ့ၢ်အိၣ်တဂၤတပူၤန့ၣ် တၢ်မၤန့ၢ်ပှၤညီ, ပမ့ၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်နီၤ, ပှၤမၤစၢၤပှၤတအိၣ်ဘၣ်, ပဒီပုၢ်ဝဲၢ်ဘၣ်အိၣ်ဒီးတၢ်အဲၣ်တၢ်ကွံ, ထီဘိန့ၣ်ယဟ့ၣ်ကူၣ်, ယဒုးနၢ်ပၢၢ်ယဖိမုၣ်ဘၣ်နီၤ, ယဖိမုၣ်ခံဂၤဒ်န့ၣ်ထီဘိလီၤ, အဝဲအ့ၣ်လိာ်သးထီဘိဘၣ်ဆၣ်ဒီး ဖဲယမၤဘၣ်လိာ်က့ၤဆၢကတီၢ်ဒီး အဝဲသ့ၣ်နာ်က့ သူၣ်မံသးမံဝဲဒီး ကွၢ်လိာ်အမဲာ်ဒီးနံၤလီၤ, ဘၣ်လိာ်ဖိဒ့လီၤနီၤ, အဃိသတးန့ၣ်ဒီး အဝဲအံၤမ့ၢ်စ့ၢ်ကီး တၢ်ကသံကွၢ်ဖိတဘီလၢ ယဟ့ၣ်ထီၣ်က့ၤတၢ်စံးဆၢဖိ လၢပကဘၣ်ကတိၤတၢ်ဒီးအီၤထီဘိ တဘိယူၢ်ဃီ, ဒ်အဝဲကနၢ်ပၢၢ်ဝဲလီၤတံၢ်လီၤဆဲး တုၤလၢအနၢ်ပၢၢ်ဝဲတစုဘၣ်နီၤ, တၢ်ဘျုး မ့ၢ် ဒ်န့ၣ်အသိးလီၤ, ပအိၣ်ဒီး ပဖိပလံၤသ့ၣ်တဖၣ်အီၤနီၤ, အကါဒိၣ်တခါန့ၣ် တၢ်မနုၤလဲၣ်န့ၣ် ပကဃုထံၣ်သ့ၣ်ညါအဝဲသ့ၣ်တဖၣ်အတၢ်ဂံၢ်ဆူၣ်ဘါဆူၣ်ဒ်လဲၣ်အီၤနီၤ, ဒီးပကသ့ၣ်ညါအီၤကျဲဒ်လဲၣ်, ဒီးဖဲပသ့ၣ်ညါအီၤစ့ၢ်ကီးန့ၣ်ဒီး ပကမၤစၢၤအဝဲသ့ၣ်တဖၣ်ဒ်လဲၣ်အီၤနီၤ, တၢ်ဂံၢ်ဆူၣ်ဘါဆူၣ်အိၣ်မနုၤလဲၣ်, တၢ်ဂံၢ်ဆူၣ်ဘါဆူၣ်မနုၤလဲၣ်, ဒီးတၢ်ဂံၢ်ဆူၣ်ဘါဆူၣ်မ့ၢ်အိၣ်န့ၣ်ဒီး သုတသူၣ်အံၣ်သးဆံးတဂ့ၤ ဒ်န့ၣ်န့ၣ်ဒီး ပကမၤစၢၤအဝဲသ့ၣ်တဖၣ်ဒ်လဲၣ်, ပကဒုးနၢ်ပၢၢ်အီၤဒ်လဲၣ်န့ၣ် မ့ၢ်ဝဲဒၣ်တၢ်သံကွၢ်, ဒီးပဃ့ကညးဘၣ်လၢပသရၣ်မုၣ် Doctor နီၢ်ကစၢ်ဒၣ်ဝဲ ကစံးဆၢန့ၢ်ပှၤတၢ်သံကွၢ်ဝဲ တၢ်ဘျုးဒိၣ်မးန့ၣ်လီၤ. မ့ၢ်တၢ်သံကွၢ်လၢအဂ့ၤ, ဒီးကြၢးလၢပကွၢ်လိမၤဒိး ပဖိအတၢ်ဂံၢ်စၢ်ဘါစၢ်, ဖိအတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. လီၢ်သးအူဒိၣ်မး, တနီၤမိၢ်ပၢ်သ့ၣ်တဖၣ် တၢ်မၤတချုးတဒါ ကဒုးဒိၣ်ထီၣ်ဖိလၢသူၣ်ဂ့ၤသးကျိၤမ့ၢ်ဂ့ၤ, လၢနီၢ်ခိနီၢ်ခီမ့ၢ်ဂ့ၤ, ခံခီယာ်ဘးန့ၣ် ပကထံၣ်ဒ်လဲၣ်, ပကတဲသကိးဒ်လဲၣ်န့ၣ် အဝဲသ့ၣ်သ့ၣ်တဖၣ်န့ၣ် တၢ်သးစဲးစၢ်ဘၣ်နီၤ, တပာ်သူၣ်ပာ်သးအဃိသတးန့ၣ် ဖိသ့ၣ်တဖၣ်အတၢ်ဂံၢ်စၢ်ဘါစၢ်နာ်က့ တသ့ၣ်ညါဝဲဘၣ်, ဖိသ့ၣ်တဖၣ်အတၢ်ဂံၢ်ဆူၣ်ဘါဆူၣ်နာ်က့ တသ့ၣ်ညါဝဲဘၣ်အဃိသတး လီၢ်သးအူန့ၣ်လီၤ. အဃိသတးအကျဲ ဒီးကြၢးလၢပဘၣ်မၤဂ့ၤထီၣ် ပဖိသ့ၣ်တဖၣ် ပဘၣ်သ့ၣ်ညါက့ၤအဝဲသ့ၣ်လီၤတံၢ်လီၤဆဲးလၢအတၢ်ဂံၢ်ဆူၣ်ဘါဆူၣ် အတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ဒီးပကထံၣ်သ့ၣ်ညါလၢကျဲဒ်လဲၣ်န့ၣ် တဘျီ ယလဲၤလၢဖးဒိၣ်ပျီ, ဒီးယလဲၤအိၣ်လၢဘၣ်လၢသရၣ်မုၣ်တဂၤန့ၣ် ဟံၣ်ဖိသၣ်အိၣ်ဘှံးနံၤတၢ်မၤလိန့ၣ် ယလဲၤသိၣ်လိဘၣ်တၢ်, ဒီးမုၢ်ဃုနံၤန့ၣ်ယကွၢ်, ဒီးယလဲၤတုၤလၢမုၢ်ယဲၢ်နံၤ, မုၢ်ယဲၢ်နံၤန့ၣ်ယကွၢ်, မုၢ်ဃုနံၤယကွၢ်, ဒီးအိၣ်ဘှံးနံၤန့ၣ် ယဘၣ်စံၣ်တဲၤတဲလီၤတၢ်လီၤ. ယဘၣ်ဟ့ၣ်တၢ်ကစီၣ်လီၤန့ၣ် ယပာ်သူၣ်ပာ်သး, အဝဲန့ၣ်သိၣ်လိဝဲဒၣ်ဆူၣ်ၡ့ၣ်, ဒီးဖိသၣ်သ့ၣ်တဖၣ် ဖိဒိၣ်စၢ်လံၤသ့ၣ်တဖၣ် ဟံၣ်ကပိာ်ကပၤသ့ၣ်တဖၣ် ဟဲမၤလိတၢ်အါကံလီၤ. ဒီးသရၣ်မုၣ်တချုးအခါန့ၣ် ဖိသၣ်သ့ၣ်တဖၣ်ဂဲၤလိာ်ကွဲနၤ, ဂဲၤလိာ်ကွဲန့ၣ် ယကွၢ်ကၠီကၠီ ယကွၢ်လၢစီၤစုၤလၢအယံၤတစဲးဖိန့ၣ် ယထံၣ်ဘၣ်မနုၤလဲၣ်န့ၣ် ဖိသၣ်မုၣ်သ့ၣ်တဖၣ်ဂဲၤလိာ်ကွဲဝဲဒၣ်, ဂဲၤလိာ်ကွဲလၢကဖိသၣ်မုၣ်တဂၤန့ၣ် မၤတၢ်မနုၤလဲၣ်န့ၣ် အဝဲသိၣ်လိတၢ်ဘၣ်နီၤ, သရၣ်မုၣ်တဟဲအဃိသတးန့ၣ် အဝဲလၢသရၣ်မုၣ်အလီၢ်န့ၣ် အဝဲသိၣ်လိတၢ်, ဒီးမ့ၢ်ဝဲဒၣ်တံၤသကိးအဂၤသ့ၣ်တဖၣ်ကဲဝဲဒၣ်အပျဲၢ်, ဒီးအဝဲသိၣ်လိ မီကိဘီ အဝဲသိၣ်လိ မီကိဘီ အဝဲသိၣ်လိ အတံၤသကိးအဂၤသ့ၣ်တဖၣ်တဲအီၤ, အ့နၤ ပဝဲသ့ၣ်တဖၣ်မ်ထဲပဘၣ်ကဲဒၣ်နပျဲၢ်လီၤအဃိသတးန့ၣ် တနံၤညါအံၤမ် တုၤလၢအသီတနံၤလံဒီး ပျဲလၢအသီတနံၤလံဒီး အဃိသတးန့ၣ် အသီတသီတုၤလံအဃိသတးန့ၣ် ဒုးကဲပှၤသရၣ်တသီမးဒီး, သ့လံ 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 မ့မ့ၢ်ဒ်န့ၣ်ဂ့ၤလီၤဒီး, တနံၤညါအံၤကိးဂၤဒဲး သုမ့ၢ်သရၣ်မုၣ်ဒီး ယဲယမ့ၢ်ဒၣ်ကၠိခိၣ်န့ၣ်လီၤဒီး, ယကွၢ်ဝဲတၢ်လီၤနံၤဘၣ်ယၤနီၤ, ဘၣ်ဆၣ်သနာ်က့န့ၣ် ဖိသၣ်တဂၤအံၤ အတၢ်ဂံၢ်ဆူၣ်ဘါဆူၣ်အီၤန့ၣ် သ့က့ခိၣ်ကဲနၤ, သ့တီခိၣ်ရိၣ်မဲတၢ် သ့စံၣ်သ့ကတိၤ သ့ဆၢထၢၣ်ဂ့ၤ, ဘၣ်ဆၣ်သနာ်က့န့ၣ် နမ့ၢ်ကွၢ်လၢအတၢ်ဂံၢ်စၢ်ဘါစၢ်တခီန့ၣ် ပကတဲသ့မၤသကိးတၢ်လိၣ်လိၣ်ဘၣ်နီၤ, ဒီးသ့ဒိသူၣ်ဒိသးဒီး အဝဲမ့ၢ်အဲၣ်ဒိးကဲသရၣ်န့ၣ် အတံၤသကိးသ့ၣ်တဖၣ်စ့ၢ်ကီး အဲၣ်ဒိးကဲသရၣ်တဘျီဘျီန့ၣ် ဘၣ် နၤတဘျီယၤတဘျီ ပကတဲလၢ တဂၤတလဲဘၣ်နီၤ, ပကတဲကလီၤဝါကျိာ်စိ sharing ဘၣ်နီၤ, sharing ဒ်စး အဝဲသ့ၣ်အတၢ်ပၢၢ်သးပာ်သးန့ၣ် အဝဲသ့ၣ်ဂဲၤလိာ်ကွဲခါ နထံၣ်သ့ၣ်ညါတၢ်ဂံၢ်ဆူၣ်ဘါဆူၣ် တၢ်ဂံၢ်စၢ်ဘါစၢ် အဝဲသ့ၣ်ကတိၤတၢ်အခါ နကနၣ်စရီကွၢ် တၢ်ဂံၢ်ဆူၣ်ဘါဆူၣ် တၢ်ဂံၢ်စၢ်ဘါစၢ်ကဖျါထီၣ်ဝဲဒၣ်, ဒီးအဝဲသ့ၣ်အတၢ်ဟူးတၢ်ဂဲၤ အတၢ်ဒုးလီၣ်ဖျါန့ၣ် ပဖးအီၤသ့မ့ၢ်နီၤ. အဃိသတးန့ၣ် တၢ်အံၤအဖီခိၣ်န့ၣ် ယအဲၣ်ဒိးတဲလၢပကဟ့ၣ်ကူၣ်ဒ်လဲၣ် ဒီးပကဒုးသ့ၣ်ညါအဂ့ၤကတၢၢ်ဒ်လဲၣ်န့ၣ် လၢမ့ၢ်ကတၢတဘီတၢ်သံကွၢ်လၢ ပသရၣ်သုကွၢ်ပှၤလံနီၤ, ယၤန့ၣ်မတၤလဲၣ်, ဖိသၣ်အတၢ်မ့ၢ်တၢ်န့ၣ် အဝဲသ့ၣ်ညါက့ၤအသးလီၤတံၢ်လံ, ပဒုးသ့ၣ်ညါအီၤဂ့ၤဂ့ၤဘၣ်ဘၣ်လံ, အဝဲတူၢ်လိာ်ဝဲအဲၣ်လီၤဝဲလံန့ၣ် ပကဒုးထဲးက့ၤအီၤလၢယွၤကလုၢ်ကထါလၢ တၢ်ဒိၣ်ထီၣ်လၢတၢ်ဘါယွၤအသးဒီးပှၤကညီအသး တၢ်ဖျါဃံလၤလၢယွၤဒီးပှၤကညီမဲာ်ညါမ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤန့ၣ်လံ. ဖျါဖဲလံာ်လူၤကၣ်အဆၢဒိၣ် 2 ဒီးအဆၢဖိ 52 န့ၣ်လီၤ. တၢ်ဘျုး တဟါညါအံၤလၢတၢ်ဂ့ၢ်သ့ၣ်တဖၣ်အကျါန့ၣ် တၢ်အရ့ဒိၣ်ကတၢၢ်တဘီန့ၣ် ကမ့ၢ်ဝဲဒၣ် ပကမၤစၢၤပဖိသ့ၣ်တဖၣ်နီၤ, ဖိသၣ်သ့ၣ်တဖၣ် ကဒိၣ်ထီၣ်လၢယွၤအတၢ်တိာ်ဒ်လဲၣ်နီၤ, ပကသ့ၣ်ညါဝဲဒၣ်ယွၤအတၢ်တိာ်လၢ အဝဲသ့ၣ်တဖၣ်အဖီခိၣ်ဒ်လဲၣ်, ဒ်န့ၣ်စ့ၢ်မ့ၢ် ဒ်န့ၣ် လၢအဝဲသ့ၣ်တဖၣ် ကစၢ်ယွၤကတဲာ်ကတီၤပာ်န့ၢ်အဝဲသ့ၣ်တဖၣ်အဂီၢ်ဒ်လဲၣ်, ကသ့ၣ်ညါဝဲဒၣ်အဂီၢ်န့ၣ်န့ၣ် ပကဟ့ၣ်ကူၣ်နဲၣ်ကျဲအီၤ ပကတဲအီၤဒ်လဲၣ်န့ၣ် ပဃ့ကညးဘၣ်လၢပသရၣ်မုၣ် Doctor နီၢ်ကစၢ်ဒၣ်ဝဲ အဝဲကစံးဆၢန့ၢ်ပှၤတၢ်သံကွၢ်ဝဲအံၤန့ၣ်လီၤ. မ့ၢ်တၢ်ဒိၣ်ထီၣ်လၢယွၤအကျဲမ့ၢ်တၢ်အကါဒိၣ် ဘၣ်မနုၤလဲၣ် ဝံအၤမိၣ်အဆၢဒိၣ် 8 အဆၢဖိ 11 ပမ့ၢ်ကွၢ်န့ၣ် အဝဲပာ်ဖျါဝဲလီၤတံၢ်လီၤဆဲးနီၤ, မုၢ်နံၤလၢကဟဲ ယကမၢလီၤတၢ်သးဝံၤလီၤဒိလၢထံလီၢ်ကီၢ်ပူၤ, တၢ်သးဝံၤလီၤဒိလၢထံမ့ၢ်ဂ့ၤ ကိၣ်မ့ၢ်ဂ့ၤနီၤ တမ့ၢ်ဘၣ်, တၢ်သးဝံၤလီၤဒိလၢတၢ်နၢ်ဟူယွၤကလုၢ်ကထါန့ၣ်လီၤ. ဆၢကတီၢ်ဝဲအံၤမ့ၢ်တၢ်ဆၢကတီၢ်လၢတၢ်တၢ်ဒီးနၤဒီးယၤခဲအံၤ ပဘၣ်ဆၢထၢၣ် ပဘၣ်မၤသကိးတၢ်လၢ ယွၤအတၢ်တိာ်လၢပဖိပလံၤသ့ၣ်တဖၣ်အဖီခိၣ်န့ၣ်လီၤ. ဖိလံၤသ့ၣ်တဖၣ်မ့ၢ်တၢ်န့ၢ်သါလၢယွၤ, ပမ့ၢ်ဝဲဒၣ်ယွၤအပှၤဃုထၢအခၢၣ်စးလၢပကပၢၤအီၤ ပကဒုးဒိၣ်ထီၣ်အီၤ တမ့ၢ်ပတၢ်ဘၣ်. အဃိသတးန့ၣ် ပဘၣ်ဒုးဒိၣ်ထီၣ်ဒ်တၢ်ဘါယွၤအသး ပကဆှၢအီၤတဆီဘၣ်တဆီ, ဒ်လံာ်တၢ်သိၣ်တၢ်သီနဲၣ်ပှၤကျဲ လံာ်အတၢ်ဒုးသ့ၣ်ညါဒုးကူၣ်သ့ပှၤအဖီခိၣ်န့ၣ် လံာ်အိၣ်ဝဲဒၣ် 66 ဘ့ၣ်န့ၣ် ပကသ့ၣ်ညါကိးဂၤဒဲးလီၤနီၤ, မ့ၢ်ဝဲဒၣ်လံာ်စီဆှံန့ၣ်လီၤ. အဃိသတးန့ၣ် ပတချုးပဒုးသ့ၣ်ညါအဝဲသ့ၣ်န့ၣ် ပကဃုသ့ၣ်ညါ ပတၢ်မ့ၢ်တၢ်လၢညါ, မိၢ်ပၢ်အတၢ်မ့ၢ်တၢ်, သရၣ်သမါအတၢ်မ့ၢ်တၢ်, အိၣ်ဘှံးနံၤသရၣ်သမါသိၣ်လိတၢ်အတၢ်မ့ၢ်တၢ်, တၢ်အိၣ်ဖှိၣ်အတၢ်မ့ၢ်တၢ်, ပမ့ၢ်သ့ၣ်ညါန့ၣ် ပကပာ်ဖှိၣ်ပာ်တံၢ်ထူကလုၢ်ယွၤကထါလၢပသးပူၤ, ပကပာ်ဖှိၣ်ပာ်တံၢ်ကျဲမ့ၢ်ကျဲတီသ့ၣ်တဖၣ်ဒီး ပကဒုးနဲၣ်က့ၤပဖိ, ပကဟ့ၣ်ထွဲက့ၤ ဒီးပကပာ်လီၤတၢ်အချံလၢအဂ့ၤ အချံလၢအဆါဒီး ကမဲထီၣ်ဝဲဒီးကကဲထီၣ်တၢ်လၤကပီၤန့ၣ်လီၤ. တၢ်ဘျုး တၢ်ဘျုးလီၤ. ဒီးတၢ်သံကွၢ်အသီတဘီန့ၣ်န့ၣ် လၢပဖိပလံၤသ့ၣ်တဖၣ်နီၤ, ပဟံၣ်ပူၤဃီပူၤန့ၣ်ဒီး ပဒီပုၢ်ဝဲၢ်သ့ၣ်တဖၣ် ပကအိၣ်ဒီးတၢ်အဲၣ်လီၤကွံလီၤသး ကအိၣ်ဒီးတၢ်အဲၣ်လီၤကွံလီၤသးစံးတၢ်န့ၣ် ပလၢကစၢ်ယွၤတၢ်အဲၣ်မ့ၢ်နီၤ, ကအိၣ်ဒီးမိသားစုစိတ်ဓာတ်သ့ၣ်တဖၣ်, ကအိၣ်ဒီးဟံၣ်ဖိဃီဖိတၢ်အဲၣ်သ့ၣ်တဖၣ်အဂီၢ်န့ၣ်ဒီး ပကဒုးသ့ၣ်ညါအီၤဖိသ့ၣ်တဖၣ်အတၢ်သ့ၣ်ညါယွၤမ့ၢ်နီၤ, ဘၣ်ဃးလၢ ပကစၢ်ယွၤအတၢ်အဲၣ် ဒီးဟံၣ်ဖိဃီဖိ ပဒီပုၢ်ဝဲၢ်သ့ၣ်တဖၣ်နီၤ, ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ကအဲၣ်လီၤကွံလီၤသးဒ်လဲၣ်သ့ၣ်တဖၣ်န့ၣ်မ့ၢ်နီၤ, လၢတၢ်သံကွၢ်တဘီအံၤန့ၣ်ဒီး ပဃ့ကညးဘၣ်လၢပသရၣ်မုၣ်မဒါ အဝဲကစံးဆၢန့ၢ်ပှၤ လၢတၢ်သံကွၢ်တဘီအံၤန့ၣ်လီၤ. တၢ်သံကွၢ်ဖိတဘီအံၤန့ၣ် မ့ၢ်စ့ၢ်ကီးတၢ်သံကွၢ်လၢအလုၢ်ဒိၣ်ပှ့ၤဒိၣ်လီၤ. ပကဘၣ်ဒုးသ့ၣ်ညါပဖိလၢကစၢ်ယွၤဒ်လဲၣ်န့ၣ် အလီၢ်အိၣ်ဝဲဒၣ်လၢမိၢ်ပၢ်, မိၢ်ပၢ်တပှၤလၢအဘူးကတၢၢ်ဒ်ပမ့ၢ်ဒၣ်မ့ၢ်မိၢ်ပၢ်တဖၣ်လီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲလီၤ. ယတတဲအဂၤဘၣ်, ယတဲဒၣ်ယနီၢ်ကစၢ်ဒၣ်ယဲဒီးယဖိမုၣ်ဖိခံဂၤ ဒ်သိးဒီးအဝဲကမၤန့ၢ်ကစၢ်ယွၤအဂီၢ်န့ၣ် ယဘၣ်တိစူၣ်ဖျိစူၣ် ယဘၣ်မၤန့ၢ်ဆူၣ်အီၤ ဒ်သိးကမၤန့ၢ်ကစၢ်ယွၤ, တၢ်ဂုၤတၢ်ဂၤဒ်တတဲဘၣ်မ့ၢ်နီၤ, ယဘၣ်ထီဘိန့ၣ် ယဘၣ်ဒုးသ့ၣ်နီၣ်ထီၣ်အီၤ, ဘါယွၤဂီၤခီ ဘါယွၤဟါခီန့ၣ်ဘါယွၤ, လံာ်စီဆှံအဆၢန့ၣ် ယကျးန့ၢ်အီၤလၢဟံၣ်ကပၤအိၣ်တခါ အရူးဝဲတရူးတသ့ၣ်ညါဘၣ်ဆၣ် ယတဲအီၤထီဘိတဘိယူၢ်ဃီ, ဒီးအဝဲသ့ၣ်တဖၣ်န့ၣ် ယတဲအီၤ, ဒ်သုဘါယွၤသ့အသိး, သုတဲသ့အသိးန့ၣ်ဘါစၢ်အီၤ, ယအဲၣ်ဒိးလၢအဝဲသ့ၣ်အနီၢ်ကစၢ်ဒၣ်ဝဲ ကမၤန့ၢ်ကစၢ်ယွၤလၢအနီၢ်ကစၢ်ဒၣ်ဝဲ, ဒီးအဝဲသ့ၣ်တဘျီဘျီန့ၣ် လၢအတၢ်အိၣ်မူပူၤတၢ်လၢအလိၣ်ဒီးအီၤ မ့ၢ်အိၣ်န့ၣ် အဝဲဃ့ယၤ, ယတဲအီၤ, ဃ့ယၤတဂ့ၤ ဃ့လၢကစၢ်ယွၤ, ယမ့ၢ်ဟ့ၣ်ညီန့ၢ်အီၤ ယမ့ၢ်ပှ့ၤန့ၢ်ညီန့ၢ်အီၤန့ၣ် ကဲဝဲဒၣ် အဝဲဒၣ်ဒီးကစၢ်ယွၤန့ၣ် အတၢ်ဘၣ်ထွဲလိာ်သးကတအိၣ်ဘၣ်အဃိ, ယဘၣ်ယိၣ်တၢ်ဒ်န့ၣ်အဃိသတးန့ၣ် ထီဘိန့ၣ် ယတဲအဝဲသ့ၣ်လၢဃ့လၢကစၢ်ယွၤအအိၣ်, ဃ့လၢကစၢ်ယွၤဒီး ဒ်ယတဲအဝဲသ့ၣ်အသိးန့ၣ် အဝဲသ့ၣ်ဃ့ဝဲလၢကစၢ်ယွၤအအိၣ်လီၤ. တၢ်လၢအလိၣ် ကိၣ်ပှ့ၤ, မ့ၢ်အဲၣ်ဒိးအီၣ်ကိၣ်ဂ့ၤ, တိၢ်မ့ၢ်လၢာ်ဂ့ၤ, ယတဲဃ့လၢကစၢ်ယွၤ, ဃ့ယၤတဂ့ၤ, ထီဘိန့ၣ် ခီပညီယဆှၢအီၤလၢ ကမၤန့ၢ်ဘၣ်ကစၢ်ယွၤအဂီၢ်န့ၣ် ယသိၣ်လိအီၤလၢကစၢ်ယွၤအကလုၢ်ကထါဖဲယမၤသ့မ့ၢ်နီၤ, ဖဲယမၤသ့, ဒီးယတဲနၢ်ပၢၢ်အီၤ လၢကစၢ်ယွၤအကလုၢ်ကထါမ့ၢ်ဂ့ၤ, တၢ်တဲဖိမ့ၢ်ဂ့ၤ, ဒီးပမၤန့ၢ်အီၤတၢ်ဘါဒုး ပဘါစၢၤအီၤယွၤ လၢကိးမုၢ်ဟါဒဲးလီၤမ့ၢ်နီၤ, ဂီၤခီဒုးတဂၤပကစၢ် ပကဆၢထၢၣ်ဘါလီၤ. ပထံၣ်ဘၣ်လၢပဖိမုၣ်ခံဂၤ, ယဖိမုၣ်ခံဂၤန့ၣ် တသ့ဖဲအသ့န့ၣ် အဝဲမ့ၢ်ပှၤလၢအဘါထုကဖၣ်, ဒီးမုၢ်ဆါခီစ့ၢ်ကီး ယတဲအီၤ, သုဖးပှၤကညီကျိာ်ဘၣ်လံ, ဟ့ၣ်လီၤလံာ်စီဆှံတဂၤတဘ့ၣ်, ဖးလိသုသး ပှၤကညီကျိာ်, ဖးကစၢ်ယွၤအကလုၢ်ကထါနီၤ, ဒီးဖဲတသ့ဖဲအသ့န့ၣ် အဝဲသ့ၣ်တဖၣ်ဖးဝဲ, ဒီးကဲထီၣ်တၢ်သူၣ်မံသးမုာ်လၢယဂီၢ်, ဒီးယတဲထွဲအီၤတၢ်မနုၤလဲၣ်န့ၣ် ယတဲအီၤလၢ ယဟ့ၣ်သုတၢ်တအိၣ်နီတမံၤဘၣ်, ယဟ့ၣ်သုလၢကစၢ်ယွၤလီၤ. သုဟံးကစၢ်ယွၤမ့ၢ်န့ၢ်မ့ၢ် တၢ်ခဲလၢာ်လၢသုဂီၢ်န့ၣ်လၢပှဲၤလီၤ. ဒီးယရူးပျးအီၤ, မ့မ့ၢ်ဃုဆိယွၤအဘီအမုၢ်ဒီးတၢ်တီတၢ်လိၤန့ၣ် ယတဲပျးအီၤခီပညီ, ဒီးတၢ်တဲဖိလၢအဘၣ်ထွဲ, သုမ့ၢ်မၤန့ၢ်ကစၢ်ယွၤလၢသုတၢ်အိၣ်မူပူၤန့ၣ် တၢ်ခဲလၢာ်လၢသုလိၣ်ဘၣ်န့ၣ်လၢပှဲၤလီၤ. ယသိၣ်အီၤ ယတဲအီၤဒ်န့ၣ်မ့ၢ်နီၤ. အဃိသတးယနာ်လၢမိၢ်ပၢ်ကိးဂၤဒဲးစ့ၢ်ကီး ယဆၢမုၢ်လၢ်လၢ ကဒုးသ့ၣ်ညါဖိလၢကစၢ်ယွၤန့ၣ် လီၤတံၢ်လီၤဆဲး ဒ်တုၤလၢအဝဲသ့ၣ်တဖၣ်မၤဝဲန့ၣ်တစုမ့ၢ်နီၤ. တဘျီဘျီဒုးပသးကဟးဂီၤလီၤ. တဘျီဘျီတၢ်ကကၢၢ်အသးဒီးအဝဲသ့ၣ်တဖၣ်ဘါယွၤ တၢ်ကကၢၢ်အသးကအိၣ်မ့ၢ်နီၤ. ဘၣ်ဆၣ်နာ်က့ဒ်ပမ့ၢ်မိၢ်ပၢ် ဒ်ပတၢ်တအိၣ်အသိးလၢအဝဲသ့ၣ်ကမၤန့ၢ်ယွၤအဂီၢ်ဒီး ပဘၣ်ကျဲးစၢးဒီး ဟ့ၣ်အီၤကိးနံၤဒဲးမ့ၢ်နီၤ. ပဘၣ်ဟ့ၣ်ဂံၢ်ဟ့ၣ်ဘါအီၤ, ပဘၣ်တဲနၢ်ပၢၢ်အီၤ, ဒီးပဘၣ်ဟ့ၣ်အီၤ ကိးနံၤဒဲး ဒ်သိးအဝဲကမၤန့ၢ်ဘၣ်ယွၤ, ဒီးအဝဲသ့ၣ်တုၤအမၤန့ၢ်ကစၢ်ယွၤန့ၣ် ပဘၣ်ကိၢ်တၢ်လၢအဝဲသ့ၣ်အဂီၢ်အလီၢ်တအိၣ်ဘၣ်နီၤ. အဝဲအံၤ မ့ၢ်ဝဲဒၣ်ပဝဲမိၢ်ပၢ်သ့ၣ်တဖၣ် မူဒါအိၣ်လၢပစုပူၤလၢ ပကကျဲးစၢးသကိး ဒီးဒုးသ့ၣ်ညါပဖိလၢယွၤလီၤတံၢ်လီၤဆဲးတက့ၢ်. တၢ်ဘျုးလီၤ. ဒီးပမ့ၢ်ကွၢ်လၢပဖိသၣ်အခါန့ၣ် ပဝဲ ယဲယနီၢ်ကစၢ်ဒၣ်ယဲန့ၣ် ယမ့ၢ်သးလီကီတၢ်လၢယမိၢ်အိၣ်န့ၣ် ယဃ့အီၤန့ၣ်လီၤ. ဘၣ်ဆၣ်နာ်က့ မ့မ့ၢ်လၢယပၢ်န့ၣ် တဘျီတခီၣ်ဒီး အမိၢ်န့ၣ်တအိၣ်လၢဟံၣ်ဒီး အပၢ်န့ၣ်န့ၣ်အိၣ်ဒီး ပမ့ၢ်သးလီကီတၢ်န့ၣ်ဒီး ပပျံၤမ့ၢ်နီၤ. အဃိန့ၣ် တချုးလၢယဃ့တၢ်န့ၣ်န့ၣ် ဒ်သိးပပှၤပလဲၤထီၣ်ကၠိတၢ်မ့ၢ်လိၣ်သ့ၣ်တဖၣ်န့ၣ်န့ၣ် ပမ့ၢ်သးကဃ့ အပၢ်န့ၣ်န့ၣ် ပဟဲက့ၤလၢကျဲန့ၣ် ပဘၣ်ရူးပသံလံာ်စီဆှံကတၢၢ်ကျဲ, အန့ၣ်ပဟဲက့ၤတုၤလၢဟံၣ် အန့ၣ်ဘျီ ပန့ၢ်ဘၣ်မ့ၢ် ပလၢာ်ဘၣ်န့ၣ်န့ၣ်. အဃိန့ၣ်ဒီး လၢမိၢ်ပၢ်တခီဒီး ဖဲပဖိဃ့တၢ်အဆၢကတီၢ်န့ၣ် ပဟ့ၣ်အီၤတဘျီဃီဧါမ့ၢ်နီၤ. လၢပဖိသ့ၣ်တဖၣ်အတၢ်လိၣ်ဘၣ်ဂ့ၤ ဖဲအဃ့တၢ်ဂ့ၤန့ၣ်ဒီး ပဟ့ၣ်အီၤတဘျီဃီဧါ, မ့တမ့ၢ် လၢပဖိသ့ၣ်တဖၣ်အဖီခိၣ် ပမၤဒ်လဲၣ်န့ၣ်ဒီး မ့ၢ်ဝဲတၢ်သံကွၢ်လၢပသရၣ်မုၣ်မူပှဲၤနီၢ်စၢ်ဒၣ်ဝဲ ကစံးဆၢန့ၢ်ပှၤန့ၣ်လီၤ. မ့ၢ်လီၤ လၢဘၣ်ထွဲဒီးတၢ်သံကွၢ်အံၤန့ၣ် အဝဲကအိၣ်သူၣ်လီၤသးလၢဖိဒံဖိသၣ်သ့ၣ်တဖၣ်အဖီခိၣ် အသးနံၣ်လၢအဖီခိၣ်မ့ၢ်နီၤ. ပဖိလၢအဆံးဖိသ့ၣ်တဖၣ် လၢပကတဲလၢ 2 နံၣ် 3 နံၣ်ဆူဖီလာ်ဖိသ့ၣ်တဖၣ်ဒ်န့ၣ် အဝဲသ့ၣ်တဖၣ်တၢ်လၢအမိၣ်န့ၢ်သးလီၤဝဲဒၣ်ကဃ့လီၤ. ဘၣ်ဆၣ်သနာ်က့ဒီး တၢ်လၢအကြၢးဒီးအဝဲသ့ၣ် တကြၢးဒီးအဝဲသ့ၣ်ဒ်န့ၣ် နီၤဖးဝဲတသ့ကဲၣ်ဆိးဒံးဘၣ်. ဘၣ်ဆၣ်မ့မ့ၢ်တုၤလၢဖိသၣ်လၢဒိၣ်ထီၣ်လၢ junior high အရွယ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဒုးဃ့တၢ်န့ၣ် အိၣ်ဒီးတၢ်ဆိကမိၣ်တၢ်တိာ်ပာ်ဝဲနီၤ. ဒ်သိးမုၢ်ကပသရၣ်တဲအသိးလီၤ. အဝဲသ့ၣ် ဒ်သိးကမၤန့ၢ်တၢ်တခါခါအဂီၢ်န့ၣ် ကဘၣ်ဃ့ဝဲလီၤ. ဘၣ်ဆၣ်သနာ်က့ဒီး ဒ်မုၢ်ကပသရၣ်မုၣ်တဲစ့ၢ်ကီးလီၤ. အဝဲသ့ၣ်ဃ့တၢ်ကိးဘျီဒဲးန့ၣ် ပမ့ၢ်ဟ့ၣ်အီၤန့ၣ် အဝဲသ့ၣ်န့ၣ် ကသ့ၣ်ညါကပျၢၢ်ဘၣ်အါဒၣ်တၢ်တက့ၢ်ဒၣ်လၢ မိၢ်ပၢ်ဟ့ၣ်အီၤ မ့မ့ၢ်ကစၢ်ယွၤကဟ့ၣ်အီၤန့ၣ် အဝဲသ့ၣ်တဖၣ်တပလၢၢ်ဘၣ်ကဲၣ်ဆိးဘၣ်နီၤ. ဘၣ်ဆၣ်သနာ်က့ဒီး ဖဲအံၤန့ၣ် ယအဲၣ်ဒိးတဲလၢတၢ်လဲၤခီဖျိတစဲးဖိလၢ ခဲန့ၣ်ယဖိအီၤန့ၣ် အိၣ်ဝဲဒၣ်အဆံးကတၢၢ်ဒုးအိၣ် 3 နံၣ်တခီ, ဒီးအဝဲတနၢ်ပၢၢ်တၢ်ကဲၣ်ဆိးဒံးဘၣ်. အဝဲဃ့ယၤတၢ်မနုၤလဲၣ်န့ၣ် အဝဲအိၣ်တၢ်ခုၣ်ထံဘဲ, နကျဲနၢလၢဟံၣ်န့ၣ် အဝဲ အိၣ်တဘဲဘၣ်, ဘၣ်ပှ့ၤအိၣ်ဝဲမး, ဒီးပတဲအီၤလၢဟံၣ်န့ၣ် ပအိၣ်န့ၣ် ဂ့ၤလၢတၢ်အိၣ်ဆူၣ်ချ့, ပတဲနၢ်ပၢၢ်ဒ်လၢ ဆိုင် န့ၣ် တဂ့ၤလၢတၢ်အိၣ်ဆူၣ်ချ့ဘၣ်, ပတဲနတန့ၢ်ဘၣ်, ဘၣ်အိၣ်ဒၣ်လၢ ဆိုင် လီၤ, အဝဲန့ၣ်ဘၣ်ကသးမံ, အဃိသတးတဘျီတခီၣ်န့ၣ် ပဘၣ်မၤန့ၢ်အီၤဒၣ်လၢ ဘၣ်ဟံးန့ၢ်ဘူးလၢ ဆိုင် ဒီးဘၣ်ထၢနုာ်လီၤလၢတၢ်ခုၣ်ထံလၢဟံၣ်အကျဲသးမ့ၢ်နီၤ. တဘျီဘျီပဘၣ် ဒ်အဃ့တၢ်အသိးဒီး ပမ့ၢ်တြီအီၤကိးဘျီဒဲးဒုးဒီး ကဲထီၣ်လၢတၢ်ကီတၢ်ခဲစ့ၢ်ကီးလၢအဂီၢ်အဃိသတးဒီး အ့န့ပိာ်ပိာ်တကတၢၢ်လၢၤမ့ၢ်နီၤ. အဃိသတးဒီး ဒိဒ်သိးတၢ်အီၣ်တၢ်အီန့ၣ် အဝဲဃ့ဝဲတၢ်လၢပကြၢးဟ့ၣ်အီၤမးပဟ့ၣ်လီၤ. ဒ်န့ၣ်အသိးအဝဲဃ့ကွၢ် phone, ဃ့ကွၢ် phone ဒီး အဝဲမ့ၢ်ကွၢ် phone န့ၣ် နမ့ၢ်တတဲအီၤတဆ့န့ၣ် တပာ်ကတၢၢ်ဘၣ်. အဃိသတးဒီး ပဒုးကွၢ်လၢအတိုင်းအတာဒီး ခဲအံၤယမၤတခါဒ်လဲၣ်န့ၣ် နတချုးကွၢ် phone န့ၣ် နဘၣ်ရူစီဆှံအဆၢ 10 န့ၣ် နဘၣ်သဝံဒီးနစု နဘၣ်ရူပျဲယၤ, ဒီးဖဲန့ၣ်ဘၣ်န့ၣ် အဝဲရူဝဲ ရူဝဲလီၤတံၢ်လီၤဆဲးဝံၤမးယဟ့ၣ်အီၤ, ဒီးယဃ့စ့ၢ်ကီးတၢ်အၢၣ်လီၤလၢအမိၢ်မ့ၢ်ဃ့က့ၤန့ၣ် နကဟ့ၣ်က့ၤဘၣ်, ဒီးအဝဲဒုး တဲဆၢလီၤဘၣ်ဆၣ်သနာ်က့န့ၣ် ကိးဘျီဒဲးဒုးနတဟ့ၣ်က့ၤဝဲ, ဘၣ်ဟ့ၣ်က့ၤလၢတၢ်သူၣ်ဒိၣ်သးဖျိးနီၤ, ဘၣ်ဆၣ်သနာ်က့ဒီး ဘၣ်ဝံသးစူၤလီၤ. အဃိသတးဒီးတၢ်လၢပကြၢးဟ့ၣ် ဒီးပကွၢ်ထွဲစ့ၢ်ကီးလီၤ. တၢ်လၢပဟ့ၣ်အီၤန့ၣ် ကကဲထီၣ်တၢ်အစုၣ်အပျၢ်လၢအဂီၢ်ဧါ, ကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ်ဧါစ့ၢ်ကီးန့ၣ် လၢတၢ်လၢအမၤန့ၢ်ဝဲအဖီခိၣ်စ့ၢ်ကီးန့ၣ် ပဝဲမိၢ်ပၢ်သ့ၣ်တဖၣ် ပမူပဒါအိၣ်လၢပဘၣ်လူၤကွၢ်ထွဲစ့ၢ်ကီးန့ၣ်လီၤ. ဒီးလၢအဘၣ်ထွဲဒီး တၢ်ကတဲာ်ကတီၤန့ၢ်ပဖိသ့ၣ်တဖၣ်စ့ၢ်ကီးမ့ၢ်နီၤ, ဒ်ပဝဲမိၢ်ပၢ်သ့ၣ်တဖၣ်အသိးဒီး ပအိၣ်ဒ်သိးသဘျ့အသိးတသ့ဘၣ်, ဖဲပအိၣ်သဘျ့အဆၢကတီၢ်န့ၣ် ပကွၢ်လီၤဒၣ်ပဂီၢ်လီၤ. ဘၣ်ဆၣ်က့ ဖဲပအိၣ်ဒီးပဟံၣ်ဖိဃီဖိ ပဖိအိၣ်လံန့ၣ် ပအိၣ်ဒီးမူဒါသ့ၣ်တဖၣ် အဃိသတးဒီးတၢ်ဝဲန့ၣ်န့ၣ် ပှၤကိးဂၤဒဲး မိၢ်ပၢ်ကိးဂၤဒဲး ဃၣ်ဃၣ်န့ၣ် သ့ၣ်ညါလီၤအမူဒါလီၤ. နအိၣ်သဘျ့အခါန့ၣ် နကမံတုၤလၢမုၢ်ဆ့ၣ်ဝါဘၣ်ဆၣ်သနာ်က့ဒီးအသွါတိၢ်ဘၣ်. မ့ၢ်တုၤနအိၣ်ဒီးဟံၣ်ဖိဃီဖိ နဖိအိၣ်အံၤန့ၣ် နမံနသးတတုၤလၢၤဘၣ်. တၢ်ဆၢကတီၢ်အကါဒိၣ်အါကံလီၤ. ဖဲလၢယအိၣ်ဒီးယဖိန့ၣ် တၢ်လၢယမၤလိန့ၢ်တခါန့ၣ်မ့ၢ်ဒၣ် တၢ်ဆၢကတီၢ်အလုၢ်အပှ့ၤအိၣ်လၢ မ့ၢ်တၢ်လၢအကါဒိၣ်လၢယဂီၢ်အါကံလီၤ. 1 နၣ်ရံၣ်ဖိအတီၢ်ပူၤန့ၣ် လၢယဂီၢ်န့ၣ်တၢ်ဘိအါကံမ့ၢ်နီၤ. အဃိသတးဒီး ပဖိသ့ၣ်တဖၣ်ဘၣ်ဘၣ်ကျဲၤန့ၢ်အီၤတၢ် စးလၢတၢ်အီၣ်တၢ်အီ တၢ်အိၣ်တၢ်ဆိး တၢ်ကူတၢ်သိးသ့ၣ်တဖၣ် ဒီးယဖိခွါလွံၢ်ဂၤန့ၣ် ခဲန့ၣ်မ့ၢ်လၢဒိၣ်ထီၣ်လံအဃိသတးဒီး လၢတၢ်သူတၢ်စွဲသ့ၣ်တဖၣ်စ့ၢ်ကီးန့ၣ် ယမၤန့ၢ်အီၤ တဂၤတၢ်တဂၤတၢ်ဒီးမ့ၢ် ဘၣ်ဆၣ်သနာ်က့ဒီး လၢအတခီန့ၣ်အီၤန့ၣ် ပဘၣ်ပာ်က့ၤဒ်သိး ဒီပုၢ်ဒီဝဲၢ်တၢ်အဲၣ် တၢ် sharing တၢ်မၤသကိးသုတဟါမၢ်စ့ၢ်ကီးန့ၣ် သုတအိၣ်ထဲ ကစၢ်ဒၣ်ဝဲတဂၤအဂီၢ်တဂ့ၤအဂီၢ်စ့ၢ်ကီးန့ၣ် ပဘၣ် ယၤခီယၤခီမ့ၢ်နီၤ. ကဲဒ်သိး ပကအီၣ်မ့ၤလီၤန့ၣ် အဒိၣ်တၢ်န့ၣ် ဘၣ်ခွဲးလီၤမ့ၤ ဒီးတနီၤနီၤန့ၣ် အဲၣ်ဒိးအီၣ်မ့ၤလၢ TV အမဲာ်ညါ, တနီၤနီၤန့ၣ် အဲၣ်ဒိးအီၣ်မ့ၤလၢကျဲဖီခိၣ်, တဘျီဃီန့ၣ် ဖဲလၢတၢ်အိၣ်ထီၣ်သးဒ်အဆၢကတီၢ်တဘျီဘၣ်တဘျီန့ၣ် ပဝဲမိၢ်ပၢ်ခံဂၤပဘၣ်တဲက့ၤဝဲသ့ၣ်တဖၣ် ကဲပဖီတၢ်ဝံၤလံ အဒိၣ်တၢ်ဟဲက့ၤခွဲးလီၤမ့ၤဒီး ကိးဂၤဒဲးန့ၣ် ပဘၣ်ဟဲက့ၤအီၣ်လီၤ. မ့ၢ်တအီၣ်တသ့ဘၣ်, မ့ၢ်တအီၣ်န့ၣ် တအီၣ်ဘၣ်မ့ၤလၢၤဘၣ်. ပဘၣ်တဲဒ်န့ၣ် ဒ်သိး တၢ်ဃူတၢ်ဖိးလၢဟံၣ်ဖိဃီဖိစ့ၢ်ကီးကအိၣ်ဝဲအဂီၢ်န့ၣ် ပကျဲၤသကိးဝဲဒၣ်ဒ်န့ၣ်လီၤ. အဃိသတးပထံၣ်ဘၣ်ခဲအံၤဆၢကတီၢ်ခဲအံၤဒ်န့ၣ် တၢ်လဲၤထီၣ်လဲၤထီသ့ၣ်တဖၣ် အဃိသတးန့ၣ် အါဒၣ်တၢ်တက့ၢ်မ့ၢ်နီၤ. ဖိသၣ်ပှၤဟံးပှၤဖိစှၤလီၤမ့ၢ်နီၤ, အါကတၢၢ်န့ၣ်သၢဂၤလီၤ. အဃိသတးဒီး အဝဲန့ၣ်စ့ၢ်ကီးန့ၣ် family life စ့ၢ်ကီးန့ၣ် လိၣ်ဝဲဒၣ်လၢဆၢကတီၢ်ခဲအံၤ ဖိသၣ်သ့ၣ်တဖၣ်ကပလၢၢ်ဘၣ်ဝဲမ့ၢ်နီၤ. အဝဲပဖိသၣ်ခါဒ်န့ၣ် ပဒီပုၢ်ဝဲၢ်အါကံလီၤ. ပအီၣ်မ့ၤ ဝိုင်တဝိုင်မးတဆီဘၣ် ပဘၣ်အီၣ်မ့ၤန့ၣ် ဝိုင်ခံဝိုင် ဒီးပသ့ၣ်နီၣ်ထီၣ်က့ၤတၢ်အံၤဒ်အဃိသတးဒီး ဆၢကတီၢ်ခဲအံၤစ့ၢ်ကီးန့ၣ် တၢ်သ့ၣ်တဖၣ်စ့ၢ်ကီးအလိၣ်အိၣ်ဝဲဒၣ်လၢ ဟံၣ်ဖိဃီဖိတၢ်ဘၣ်ထွဲ ပဖိပလံၤသ့ၣ်တဖၣ်တၢ်ဘၣ်ထွဲ တၢ်ဃူတၢ်ဖိးတၢ်ပာ်သးတဖျၢၣ်ဃီအံၤ သုတဟါမၢ်တဂ့ၤအဂီၢ်စ့ၢ်ကီးန့ၣ် ပဘၣ်သုးကျဲၤန့ၢ်စ့ၢ်ကီးလီၤ. ယနာ်စ့ၢ်ကီးလၢမိၢ်ပၢ်ဆၢကတီၢ်ခဲအံၤစ့ၢ်ကီးန့ၣ် ပကပာ်သူၣ်ပာ်သးစ့ၢ်ကီးလၢတၢ်ဂ့ၢ်တမံၤစ့ၢ်ကီးန့ၣ်လီၤ. မ့ၢ်တၢ်ဘျုး ဒ်န့ၣ်အသိးလီၤ. လၢပဖိသ့ၣ်တဖၣ်အဖီခိၣ်န့ၣ် တဘျီတခီၣ်ဒီးပဖိသ့ၣ်တဖၣ်ဖဲမၤနၢၤတၢ်မ့ၢ်ဂ့ၤ, ဖဲလၢတၢ်ဘူၣ်တၢ်ဘါဆၢကတီၢ် ဒ်တၢ်အူတၢ်သွံၣ်သးဆၢတၢ်န့ၣ်ဒီး ပပာ်ကဖၢလၢဘၣ်ပသးလၢဖိသ့ၣ်တဖၣ်အဖီခိၣ်, အဃိန့ၣ်ဒီး ပကွၢ်လၢ မုၢ်မဆါတနံၤအံၤ ပဖိသ့ၣ်တဖၣ်လၢ အတၢ်အိၣ်မူပူၤန့ၣ်ဒီး တၢ်အိၣ်မူပူၤတၢ်ခွဲးတၢ်ယာ်သ့ၣ်တဖၣ်အိၣ်အါမးလၢ ပဖိသ့ၣ်တဖၣ်အဂီၢ်အဃိန့ၣ်ဒီး လၢတဟါညါအံၤန့ၣ် လၢပဖိသ့ၣ်တဖၣ်အဖီခိၣ်န့ၣ် ပပာ်ကဖၢလၢဘၣ်ပသးဒ်လဲၣ်န့ၣ် ပဃ့ကညးဘၣ်လၢ ပသရၣ်မုၣ်မူဒါနီၢ်ကစၢ်ဒၣ်ဝဲ အဝဲကတဲပၠးပှၤ တၢ်ဘျုးလီၤ. ပတၢ်သံကွၢ်ဖိတဘီအံၤစ့ၢ်ကီး မုာ် ပကနၣ်မုာ်ဒိၣ်မးလီၤ. ပပာ်ကဖၢလၢဘၣ်ပသးလၢပဖိသ့ၣ်တဖၣ်အဖီခိၣ်ဒ်လဲၣ်န့ၣ် ဖဲပဖိသ့ၣ်တဖၣ်မ့ၢ်မၤနၢၤတၢ်အဆၢကတီၢ် ဖဲအဝဲသ့ၣ်ဒိးစဲးတၢ်ဒိးစဲး အကိာ်ထူ အန့ၣ်မ့ၢ်အလံာ်အမးဂ့ၤကိးဘ့ၣ်ဒဲးန့ၣ် ပသးခုဘၣ်အီၤ, ဝံၤဒီး ပတဲတၢ်ဒီးအဆၢကတီၢ်န့ၣ် အဝဲသ့ၣ်မ့ၢ်ဒိကနၣ်တၢ်မ့ၢ်နီၤ, ပသးခုပသ့ၣ်အီၤ ယဖိဒီးအနၢ်လိၤညါနီၤ, ပသးခုပပာ်ကဖၢလၢပသး လၢယဖိန့ၣ်အနၢ်လိၤ, ဝဲန့ၣ် အဝဲသ့ၣ်တဖၣ် ပမ့ၢ်ထံၣ်ဘၣ်လၢအဝဲသ့ၣ်လဲၤဒ့တၢ်အူတၢ်ဘၣ်နီၤ, ယဖိမုၣ်လီၤဘၣ်နီၤ, ယကတဲယဖိမုၣ်လီၤ, ယအိၣ်ဒီးယဖိမုၣ်ခံဂၤ, ယဖိမုၣ်ခံဂၤ, ယမ့ၢ်ထံၣ်ဘၣ်လၢအဝဲသ့ၣ်ဒ့တၢ် ဒ့တၢ်သူၣ်ဝံၣ်သးဆၢတၢ်လၢတၢ်ဘူၣ်တၢ်ဘါလီၤန့ၣ် ယသးခုအဒိၣ်ကတၢၢ်လီၤ. ယပာ်ကဖၢလၢယသး ယပာ်ကဖၢလၢယသးလၢယဖိမုၣ်ခံဂၤအံၤန့ၣ် အဝဲသ့ၣ် တမ့ၢ်ပှၤလၢ အိၣ်တုၤလၢတၢ်လီၢ်ခံဘၣ်နီၤ, ပမ့ၢ်မၢအီၤတၢ်ဘၣ် မၤဝဲဒၣ်ဘၣ်ဒီး ပသးခုဘၣ်ဘၣ်နီၤ, ပမ့ၢ်တဲအီၤတၢ်ဒီးဒိကနၣ်စ့ၢ်ကီးဝဲဖဲန့ၣ်အဆၢကတီၢ်န့ၣ် ပသးခုဘၣ်အီၤ, ပပာ်ကဖၢလၢပသးလၢအဝဲ သ့ၣ်ဒိကနၣ်တၢ်အဆၢကတီၢ်, ဒီးမၤအိၣ်ဒီးတၢ်မၤနၢၤအဆၢကတီၢ်, ဒီးဖဲသ့ၣ်အဝဲသ့ၣ်မၤတၢ်အဂ့ၤဂ့ၤအဆၢကတီၢ်ဘၣ်နီၤ, ပပာ်ဖၢဝဲလၢပသး, လၢယနာ်လၢမိၢ်ပၢ်ကိးဂၤဒဲးစ့ၢ်ကီးန့ၣ် ကပာ်ကဖၢလၢအသးလၢအဖိသ့ၣ်တဖၣ် နုာ်လိၤနၢ်လိၤအဆၢကတီၢ်, လဲၤလၢထူကျဲယွၤကျဲ, အဲၣ်ယွၤပျံၤယွၤပာ်ဒိၣ်ယွၤနံၤ ဆိကမိၣ်မိၢ်ကိးဂၤဒဲးကပာ်ကဖၢလၢအသး, လၢဖိသ့ၣ်တဖၣ်အံၤအဖီခိၣ်ဖဲလၢ အဝဲသ့ၣ်အိၣ်ဒီးတၢ်မၤနၢၤအဆၢကတီၢ်, အိၣ်ဒီးတၢ်ဒိကနၣ်အဆၢကတီၢ်, အိၣ်ဒီးတၢ်မၤဂ့ၤသ့ၣ်တဖၣ်အဆၢကတီၢ်န့ၣ် ယနာ်သပှၢ်ကတၢၢ်ယဲဒ်န့ၣ်လီၤ. မ့ၢ်ဝဲဒၣ်လီၤ. တၢ်ဘျုးလၢအသီတဘီန့ၣ် ကမ့ၢ်ဝဲဒၣ် ဖဲပအိၣ်ဒီးပဖိသ့ၣ်တဖၣ်အတၢ်တိာ်ဘၣ်နီၤ, တၢ်တိာ်ဆူညါ ပဖိမ့ၢ်ဒိၣ်ထီၣ်န့ၣ် ပကမၤတၢ်မနုၤလဲၣ်, မ့တမ့ၢ်နာ်က့ ဖဲနံၣ်အိၣ်ဖျဲၣ်ဆၢက့ၤခါန့ၣ် ပကမၤန့ၢ်အီၤတၢ်မနုၤလဲၣ်, ဒ်န့ၣ်စ့ၢ်ကီး တၢ်တိာ်လၢပဖိသ့ၣ်တဖၣ်အဖီခိၣ်န့ၣ် အိၣ်ကစီဒီလီၤ. ဘၣ်ဆၣ်နာ်က့ လၢတဘျီတခီၣ်န့ၣ် ကဲထီၣ်ဝဲတၢ်ကီတၢ်ခဲသ့ၣ်တဖၣ်ဘၣ်နီၤ, လၢအကဲထီၣ်တၢ်ကီတၢ်ခဲသ့ၣ်တဖၣ်အိၣ်ထီၣ် ဘၣ်ဆၣ်နာ်က့ တဘျီတခီၣ်ဒုး ကဲဘျုးကဲဖှိၣ်လၢအဝဲသ့ၣ်တဖၣ်အဂီၢ်ကစီဒီလီၤ. အဃိန့ၣ်ဒီး လၢပတၢ်တိာ်လၢဖိသ့ၣ်တဖၣ်အဖီခိၣ်န့ၣ်ဒီး တၢ်ဘျုးတၢ်ဖှိၣ်သ့ၣ်တဖၣ် တၢ်ကီတၢ်ခဲသ့ၣ်တဖၣ်အိၣ်ဒ်လဲၣ်န့ၣ် ပဃ့ကညးဘၣ်လၢပသရၣ်မုၣ်ပှဲၤနီၢ်ကစၢ်ဒၣ်ဝဲ ကစံးဆၢန့ၢ်ပှၤန့ၣ်လီၤ. တၢ်ဘျုးလီၤ. မိၢ်ပၢ်ကိးဂၤဒဲးဒုး ယနာ်သပှၢ်ကတၢၢ်စဲဃဲၤလၢ တုၤမ့ၢ်ပဖိအိၣ်ထီၣ်လံန့ၣ် ပအိၣ်ဒီးပတၢ်တိာ်ပာ်လၢပဖိသ့ၣ်တဖၣ်အဂီၢ် တဂၤတမံၤတဂၤတမံၤလီၤဘၣ်နီၤ. အဃိသတးဒီး ပကတဲလၢမိၢ်လၢအိၣ်ဒီးဟုးသးတဂၤဒၣ်လဲာ်န့ၣ် အဖိတဂၤအံၤန့ၣ် ကမ့ၢ်အပိာ်မုၣ်အပိာ်ခွါန့ၣ် အဝဲစ့ကူယံာ်ပာ်စၢၤဃာ်ဝဲဒီး အဝဲအိၣ်ဒီးတၢ်တိာ်ပာ်လံ. အဃိသတးဒီး ယနီၢ်ကစၢ်ဒၣ်ယဲစ့ၢ်ကီးန့ၣ် ယအိၣ်ဒီးယဖိခွါလွံၢ်ဂၤ ပအိၣ်ဒီး ယအိၣ်ဒီးတၢ်တိာ်ပာ်စ့ၢ်ကီးလီၤ. ဒီးဒ်ယအိၣ်ဒီးတၢ်တိာ်ပာ်အသိးဒီး ယကျဲးစၢးမၤဘၣ်နီၤ, ဘၣ်ဆၣ်သနာ်က့ဒုး တလၢတပှဲၤတထီၣ်ဘၣ်နီၤ, တနံၤတနံၤန့ၣ် ပအိၣ်ဒီးပတၢ်တိာ်ထူ, ဒီးဖဲလၢနံၣ်ထီၣ်သီ, လါထီၣ်သီခီသီသီန့ၣ် ပအိၣ်ဒီးပတၢ်ပာ်လီၤပတၢ်တိာ်ထူ, ဒီးဒ်န့ၣ်အသိး ယကွဲးလီၤ ယဃ့အဝဲသ့ၣ်တဖၣ်လၢ ဒီတနံၤညါန့ၣ် တၢ်လၢသုအဲၣ်ဒိးဃ့န့ၢ်တၢ်မနုၤလဲၣ်, တဲလီၤဒီးအဝဲသ့ၣ် ဒ်သိးကအိၣ်ဒီးတၢ်တိာ်ပာ်တခါခါလၢအတၢ်မူအဃိသတးဒီး အဝဲသ့ၣ်တဲယၤတဂၤတဘီတဂၤတဘီဒီးယတဲလၢ အဝဲန့ၣ် ဒီတနံၤညါန့ၣ် ပကဘၣ်ဃ့လီၤ, ဒ်ပတၢ်တိာ်ပာ်အသိးကလၢပှဲၤအဃိဘၣ်နီၤ, ဒီးဒ်ယမၤဒ်န့ၣ်အသိးန့ၣ် အဝဲသ့ၣ်ဒုး လူၤပိာ်ထွဲကစီဒီ, ယနာ်သပှၢ်ကတၢၢ်စဲဃဲၤစ့ၢ်ကီး ဒ်ယနီၢ်ကစၢ်ဒၣ်စ့ၢ်ကီး ယဘၣ်ဘါထုကဖၣ်ထွဲစ့ၢ်ကီးဘၣ်နီၤ, အဃိသတးဒီးဖိတဂၤတဂၤ အဝဲသ့ၣ်တဖၣ်အိၣ်ဒီး ဒ်သိးကသ့အိၣ်ဒီးအတၢ်တိာ်ပာ်လၢအတၢ်အိၣ်မူပူၤစ့ၢ်ကီးန့ၣ် ယအိၣ်ဒီးယတၢ်တိာ်ပာ်စ့ၢ်ကီးန့ၣ်လီၤ. ဒီးဒ်ပမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤအသိးဒီး ပဝဲအါဒၣ်တၢ်တက့ၢ် ပဝဲလၢပမၤယွၤတၢ်ဖံးတၢ်မၤသ့ၣ်တဖၣ်န့ၣ် ပအိၣ်စ့ၢ်ကီးဒီးပတၢ်တိာ်ပာ်လၢပဖိသ့ၣ်တဖၣ်စ့ၢ်ကီး ကမၤယွၤတၢ်မၤလီၤဘၣ်နီၤ. ဒီးယဲတဂၤ ယတၢ်ပာ်သူၣ်ပာ်သးန့ၣ် တၢ်လၢကစၢ်ယွၤန့ၣ် အဲၣ်ဒိးဟ့ၣ်ဒၣ်အီၤတၢ်အဂ့ၤကတၢၢ်လီၤဘၣ်နီၤ. တၢ်အဂ့ၤကတၢၢ်အဃိသတးဒီး လၢယဖိလွံၢ်ဂၤအကျါန့ၣ် လၢယသးပူၤယပာ်လီၤ ပအဲၣ်ဒိးဒုးပအဲၣ်ဒိးဟ့ၣ် ဖိဝဲၢ်ကိဒိၣ်ကတၢၢ်လီၤ. ဘၣ်ဆၣ်သနာ်က့လၢယကွၢ်လၢယဖိသ့ၣ်တဖၣ်အကျါဆၢကတီၢ်ခဲမ့ၢ်နီၤ ယကတဲဒၣ် ဒ်ဆၢကတီၢ်ခဲတၢ်အိၣ်သးအဖီခိၣ်န့ၣ် ဖိသၢဂၤတဂၤန့ၣ် အနၢ်ဖိလိၤတစဲးအိၣ်ဒီးအဝဲ ပကတဲဒ်လဲၣ် အိၣ်ဒီးတၢ်ဂုာ်ကျဲးစၢးတစဲးအဃိသတးဒီး ယတိာ်ပာ်စ့ၢ်ကီးလၢအဝဲကမ့ၢ်ပှၤတဂၤလၢအမၤကစၢ်ယွၤတၢ်မၤမ့ၢ်နီၤ. အဃိန့ၣ် ယတိာ်ပာ်အသးလီၤမ့ၢ်နီၤ. ဘၣ်ဆၣ်သနာ်က့လၢကစၢ်ယွၤဒုးကကတဲာ်ကတီၤတၢ်ဒ်လဲၣ်ဒုး နအိၣ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒီးပအဲၣ်ဒိးဒၣ်လၢပဖိသ့ၣ်တဖၣ် ကမၤတၢ်ကကဲထီၣ်လိၣ်ထီၣ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့ယဖိခံဂၤတဂၤန့ၣ် ဒ်ယတၢ်တိာ်ပာ်အသိးနီၤ ဒီးမုၢ်ဖါတံၢ်သ့ၣ်တဖၣ်န့ၣ် အဲၣ်ဒိးကဲထီၣ်ပှၤဒ့တၢ်သ့လီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် တၢ်လၢအတၢ်သးစဲန့ၣ် အဲၣ်ဒိးဘူၣ်ဆီကဒီး အဃိသတးဒီးတဘျီတခီၣ်န့ၣ် ကဲလီၤတၢ်သးတံၢ်တၢ်လၢပဂီၢ်မ့ၢ်နီၤ. နာ်သက့ဒီးယဃ့ဘါထုကဖၣ်လီၤ. မုၢ်ကိးဝဲတနံၤဒုးကစၢ်ယွၤကတဲာ်ကတီၤ ကျဲလၢအဝဲကဘၣ်လဲၤဝဲ ဒ့ဒုးဒ့သနာ်စီဒီးဘၣ်ဆၣ် တၢ်ဘၣ်ဒ့အိၣ်ဒီးဒ့လီၤ. နာ်သက့ဒီးလၢဆီန့ၣ် အဝဲဝးသနာ်ဒိၣ် အဃိသတးဒီး အဝဲစ့ၢ်ကီးန့ၣ် မ့ၢ်တၢ်လၢ ယတၢ်လဲၤခီဖျိလၢပတၢ်တိာ်ပာ်တမျိုး ဒီးဟဲကဲထီၣ်တမျိုးဒ်န့ၣ်အဖီခိၣ်ဒီး ပဘၣ်သးမံစ့ၢ်ကီးန့ၣ်လီၤ. မ့ၢ်တၢ်ဘျုး ဒ်န့ၣ်အသိးလီၤ. လၢခရံာ်ဖိဟံၣ်ဖိဃီဖိအပူၤန့ၣ် အိၣ်ဒီးတမ့ၢ်ထဲပှၤတဂၤဘၣ်မ့ၢ်နီၤ, အိၣ်ဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်. အဃိန့ၣ်ဒီး တၢ်ကီတၢ်ခဲလၢဘၣ်ကွၢ်ဆၢၣ်မဲာ်အါကတၢၢ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်လၢဟံၣ်ခရံာ်ဖိဟံၣ်ဖိဃီဖိအဂီၢ် လၢဆိဆၢကတီၢ်ခဲအံၤဆိၣ်ဂ့ၤ ကအိၣ်အါဒံးမ့ၢ်နီၤ. ဘၣ်မနုၤလဲၣ်ဆိုတော့ မ့ၢ်လၢတၢ်လဲၤထီၣ်လဲၤထီဧါ, မ့ၢ်လၢတၢ်ဆိဆၢကတီၢ် တၢ်လဲလိာ်သ့ၣ်တဖၣ်အဃိန့ၣ်ဒီး ဟံၣ်ဃီလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ကအိၣ်အါမံၤလီၤ. အဃိန့ၣ်ဒီး လၢတၢ်ကွၢ်ဆၢၣ်မဲာ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢခရံာ်ဖိဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်မနုၤလဲၣ်န့ၣ် တဟါညါအံၤ ပဃ့ကညးဘၣ်လၢပသရၣ်မုၣ်ဒါ အဝဲကတဲပျးပှၤ တၢ်လဲၤခီဖျိလၢခရံာ်ဖိဟံၣ်ဖိဃီဖိတၢ်ကီတၢ်ခဲသ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် တနံၤညါအံၤန့ၣ် ခရံာ်ဖိဟံၣ်ဖိဃီဖိ တၢ်လဲၤခီဖျိတၢ်ကွၢ်ဆၢၣ်မဲာ် အိၣ်အါဝဲဒၣ်တၢ်မနုၤလဲၣ်န့ၣ် ယကတဲတနီၤဘၣ်နီၤ, ပ doctor ကတဲဝဲခဲကိာ်တနီၤ. တၢ်ကွၢ်ဆၢၣ်မဲာ်န့ၣ် အိၣ်ဝဲဒၣ် စးထီၣ်အသးလၢတၢ်မနုၤလဲၣ်န့ၣ် အါတက့ၢ်ဒုးတၢ်တဒိကနၣ်, အဟဲဆိကတၢၢ်ဒုးတၢ်တဒိကနၣ်လီၤ. ဖိတဒိကနၣ်တၢ်အိၣ်, ဒီးမိၢ်ပၢ်တနီၤနီၤ နာ်က့န့ၣ် ပတဲလဲၣ်, ပၢ်တနီၤလဲၤကနူၤကပၤလၢအိၣ်, ဒ်န့ၣ်ဘၣ်ကဲထီၣ်ဝဲဒၣ် တဂၤဒီးတဂၤဘၣ်နီၤ, တၢ်နၢ်ပၢၢ်လိာ်သးတအိၣ်လၢၤဒီး ဟံၣ်ဃီဝဲန့ၣ်လၢတမုာ်ဘၣ်. ဒီးတကးဘၣ် ပသ့ၣ်ညါဘၣ်လၢဟံၣ်ဃီတနီၤန့ၣ် အဝဲသ့ၣ်တတူၢ်လိာ်အသးလၢကစၢ်ယွၤအဖီခိၣ်ဘၣ်. တူၢ်လိာ်ဒၣ်ဒ်န့ၣ်လီၤ. တတူၢ်လိာ်အသးလၢကစၢ်ယွၤအပူၤဘၣ်ဘၣ်နီၤ, ခီပညီတဆီထီၣ်အဟံၣ်အဃီဃုာ်ဒီးယွၤဘၣ်အဃိသတး အတၢ်တလဲၤအသးလၢအဂ့ၢ်အဝီဘၣ်ဘျီးဘၣ်ဒါဘၣ်နီၤ. အဘီအကဲထီၣ်သး အပၢ် ပထံၣ်ဘၣ်ဟံၣ်ဖိဃီဖိတနီၤနီၤဘၣ်နီၤ, အိၣ်ဘူးဒီးပကပၤအိၣ်လီၤ. အပၢ်လၢတဘါယွၤ မိၢ်လၢတဘါယွၤဆိဒီး ဖိန့ၣ် ကဘၣ်လဲၤဖဲလဲၣ် ဒီးတမၤန့ၢ်ဘၣ်အီၤ, မိၢ်ပၢ်အီၤတတဲကီးလၢလဲၤဘူၣ်ထီၣ်ဘါယွၤကီးဘၣ်. ဒ်န့ၣ်စ့ၢ်မ့ၢ်ဘၣ်ဘီ ကဲထီၣ်က့ၤ တၢ်ကီတၢ်ခဲလၢဟံၣ်ပူၤဃီပူၤနီၤ, တၢ်သဘံၣ်သဘုၣ်အိၣ်ဝဲဒၣ်, ဒီးဖိသ့ၣ်တဖၣ်န့ၣ် တနီၤနီၤဒီး မ့ၢ်ထံၣ်န့ၢ်အတံၤဖိသကိးဖိလၢအဂ့ၤဒီး အဝဲသ့ၣ်တဖၣ်ပာ်ထွဲလၢအဂ့ၤ လဲၤဘူၣ်ထီၣ်ဘါယွၤ, မ့ၢ်ထံၣ်န့ၢ်အတံၤသကိးလၢအအၢဒီး အဝဲသ့ၣ်ပာ်ထွဲလၢ တၢ်အၢတကပၤဒီး လဲၤတုၤဆူတၢ်ဟးဂီၤအိၣ်ဝဲ, ဒီးပထံၣ်ဘၣ်လၢခရံာ်ဖိဟံၣ်ဖိဃီဖိအပူၤန့ၣ် တၢ်သဘံၣ်ဘုၣ်အိၣ်ဝဲဒၣ်န့ၣ် ခီဖျိလၢ ဟံၣ်ဖိဃီဖိမိၢ်ပၢ်ဘၣ်ဒီး တၢ်ရ့ဒိၣ်ကတၢၢ်မိၢ်ပၢ် တမ့ၢ်ပှၤလၢပာ်ဒိၣ်ယွၤဘၣ်, ပတဲသ့လီၤနီၤ, မ့တမ့ၢ်ပှၤလၢပာ်ဒိၣ်ထူပာ်ဒိၣ်ယွၤဘၣ်အဃိသတးန့ၣ်ဒီး လံာ်စီဆှံစံးဝဲဒၣ်လီၤ, ယွၤမ့ၢ်တမၤဟံၣ် ပှၤလၢအမၤဝဲန့ၣ် မၤဝဲကလီကလီအသိးန့ၣ်ဒီး တနံၤညါအံၤခရံာ်ဖိဟံၣ်ဖိဃီဖိခဲလၢာ်န့ၣ် ယနာ်လၢပဝဲကိးဂၤဒဲး ပကသ့ၣ်ညါလီၤ, ကစၢ်ယွၤမ့ၢ်တပာ်န့ၣ် ပမၤတၢ်မနုၤမး တသ့တကဲထီၣ်ဘၣ်. ပဖိန့ၣ် ပသိၣ်အီၤသ့ဒၣ်ကယဲၢ် ပအိၣ်ဒီးတၢ်ကူၣ်ဘၣ်ကူၣ်သ့အမျိုးလၢအကယၤဒၣ်စ့ၢ် ကစၢ်ယွၤမ့ၢ်တပာ်န့ၣ် ယဆိကမိၣ်တမ့ၢ်အကလဲၤလၢအဂ့ၢ်ဝီဘၣ်. အဃိသတးတနံၤညါအံၤ ခရံာ်ဖိဟံၣ်ဖိဃီဖိတၢ်သဘံၣ်ဘုၣ်အိၣ်ထီၣ်လၢကျဲအါမံၤလီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး တၢ်ဂ့ၢ်အသီတခါလၢ ပအဲၣ်ဒိးသ့ၣ်ညါန့ၣ် လၢပဖိသ့ၣ်တဖၣ်အဂီၢ်နီၤ, ပဃ့ထုကဖၣ်လၢပဖိသ့ၣ်တဖၣ်အဂီၢ်လၢ ဒ်လဲၣ်ဘၣ်နီၤ, ပကြၢးဃ့ထုကဖၣ်ဒ်လဲၣ် လၢပဖိသ့ၣ်တဖၣ်အဂီၢ်လဲၣ်န့ၣ် ပဃ့ကညးဘၣ်လၢပသရၣ်မုၣ်မူပှဲၤနီၢ်ကစၢ်ဒၣ်ဝဲ စံးဆၢန့ၢ်ပှၤလၢတၢ်ဂ့ၢ်တဘီ ဒ်မုၢ်ကၢၢ်ပသရၣ်မုၣ် မုၢ်ဒါတဲလီၤ, တၢ်အကါဒိၣ်ကတၢၢ်န့ၣ်မ့ၢ်ဒၣ် တၢ်ဒုးသ့ၣ်ညါကစၢ်ယွၤနီၤ. အဃိသတးဒီး အဝဲသ့ၣ်ကသ့ၣ်ညါကစၢ်ယွၤအဂီၢ်န့ၣ် မိၢ်ပၢ်န့ၣ် ကဘၣ်သ့ၣ်ညါကစၢ်ယွၤလၢအဆိ, ကဘၣ်ဘါထုကဖၣ်. အဃိသတးဒီး ပဘၣ်ဘါထုကဖၣ်လၢပဂီၢ်လၢအဆိ, မ့ၢ်ဝံၤဒီးပဘၣ်ဘါထုကဖၣ်လၢပဖိပလံၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤလဲၣ်ဆိုရင် ခဲန့ၣ် တၢ်လၢအလီၤပျံၤကတၢၢ်, တၢ်လၢအလီၤအတၤတၢ်ကတၢၢ်လၢခရံာ်ဖိဟံၣ်ဖိဃီဖိဆၢကတီၢ်မုၢ်မဆါတနံၤန့ၣ် မ့ၢ်ဒၣ်ပတဘါဘၣ်ယွၤလၢတၢ်ဘါယွၤသရိာ်ပူၤလၢၤဘၣ်. အဃိသတးဒီး တၢ်ကပာ်ဖှိၣ်ထီၣ်သးဒ်ပှၤခရံာ်ဖိတၢ်အိၣ်ဖှိၣ်ဒူၣ်ဖိထၢဖိသ့ၣ်တဖၣ် ဖိသ့ၣ်တဖၣ်တပလၢၢ်ဘၣ်ကဲၣ်ဆိးလၢၤဘၣ်. အဃိသတးဒီး အဝဲန့ၣ်မ့ၢ်တၢ်အကါဒိၣ်လၢဟံၣ်ဖိဃီဖိမိၢ်ပၢ် ဒီးဖိန့ၣ်ကဘၣ်ပာ်ဖှိၣ်ထီၣ်သးဒ်တၢ်အိၣ်ဖှိၣ်တဖုတဖုအသိးဒီး ကဘၣ်အိၣ်ဒီးတၢ်စဲဘူးလိာ်သးဒီးကစၢ်ယွၤ ဒီးတၢ်ဘါထုကဖၣ်န့ၣ် အဝဲန့ၣ်မ့ၢ်ယတၢ်ထံၣ်လၢမုၢ်မဆါတနံၤစ့ၢ်ကီးလီၤ. မ့ၢ်တၢ်ဘျုး ဒီးပမ့ၢ်ကွၢ်လၢ တဟါညါအံၤတၢ်ဂ့ၢ်သ့ၣ်တဖၣ်န့ၣ် စးထီၣ်လၢအခီၣ်ထံးတဘီဒီးတုၤလၢခဲအံၤန့ၣ် အိၣ်ဒၣ်ထဲလီၤလၢ ဖိသ့ၣ်တဖၣ် မိၢ်ပၢ်သ့ၣ်တဖၣ်ကဘၣ်သိၣ်လိနဲၣ်ကျဲဖိဒ်လဲၣ်, ကဘၣ်ဒုးဒိၣ်ထီၣ်ဖိဒ်လဲၣ်, ဖိသ့ၣ်တဖၣ်အဂီၢ်တၢ်တိာ်ဒ်လဲၣ်လီၤ. အဃိန့ၣ်ဒီး လၢခံကတၢၢ်တဘီန့ၣ် လၢဖိသ့ၣ်တဖၣ်အဖီခိၣ်ဘၣ်နီၤ, ဖိသ့ၣ်တဖၣ်အဖီခိၣ်စ့ၢ်ကီး ပဝဲ မိၢ်ပၢ်သ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ် အတၢ်ကွၢ်လိ လၢအတၢ် လၢဖိသ့ၣ်တဖၣ်အဂီၢ် ကဟံးန့ၢ်တၢ်မနုၤလဲၣ်ဘၣ်နီၤ. အဃိန့ၣ်ဒီး လၢတၢ်ဂ့ၢ်တခါအံၤအဖီခိၣ်န့ၣ် ပဃ့ကညးဘၣ်လၢပသရၣ်မုၣ်သၢဂၤ အဝဲနီၢ်ကစၢ်ဒၣ်ကတဲပၠးပှၤတဂၤတဘီဖိဘၣ်နီၤ. တၢ်ဘျုးလီၤ, တၢ်သံကွၢ်လၢအဂ့ၤလီၤ. တမ့ၢ်ထဲလၢပသိၣ်လိ, တမ့ၢ်ထဲလၢပတဲတၢ်, တမ့ၢ်ထဲလၢပကွၢ်တၢ်ဘၣ်နီၤ, ပကြၢးဟံးန့ၢ်မၤလိတၢ်လၢဖိသ့ၣ်တဖၣ်အအိၣ်န့ၣ် မ့ၢ်ဝဲဒၣ် လၢယတၢ်လဲၤခီဖျိဒုး ယကၠိဖိသ့ၣ်တဖၣ်အအိၣ်, ယမၤလိန့ၢ်တၢ်မနုၤလဲၣ်န့ၣ် ကၠိဖိတဂၤန့ၣ် အဝဲဒၣ်န့ၣ် ပံာ်ဘီနီၤ, ပံာ်ဘီန့ၣ် တနံၤန့ၣ် အဝဲ ပမ့ၢ်အီၣ်တၢ်တခါခါန့ၣ် ထီဘိန့ၣ်ယတဲလၢ နအဲၣ်ဒိးဟ့ၣ်ဒိအီၣ်ဧါ, ယသံကွၢ်မး အဝဲအတၢ်သးအိၣ်ဖီခိၣ်မး ယကတဲာ်ကတီၤန့ၣ် အဝဲအတၢ်သးမ့ၢ်တအိၣ်န့ၣ် ယတကတဲာ်ကတီၤဘၣ်. Do you want to share? အဝဲမ့ၢ်တဲ yes မး ယဟးဟ့ၣ်ဖိ, မ့ၢ်အဝဲတဲမ့ၢ် no န့ၣ် ယတဟ့ၣ်ဘၣ်. ဒီးအဝဲအတၢ်ပာ်သူၣ်ပာ်သးလၢဟံၣ်န့ၣ် ဒ်န့ၣ်အဃိသတး အမိၢ်ပၢ်သ့ၣ်ညါဝဲဒၣ်အတၢ်ဂံၢ်စၢ်ဘါစၢ်သး ထီဘိန့ၣ် အမိၢ်ပၢ် အမုၢ်ဂၤဖးတံၢ်န့ၣ် အဝဲဟ့ၣ်လီၤဝဲဒၣ် လၢပှၤခဲလၢာ်လၢလၢလီၢ်လီၢ်အဂီၢ်, ဘၣ်ဆၣ်အဝဲတထုးထီၣ်ဘၣ်, အဝဲမ့ၢ်ထုးထီၣ်တဘိလီၤ. မံထူၣ်ထီၣ်န့ၣ်တခါလီၤ, မံထူၣ်န့ၣ်တခါလီၤ, ယတပာ်သူၣ်ပာ်သးဘၣ်. လၢခံန့ၣ် အါထီၣ်အါထီၣ်အိၣ်သၢသီလွံၢ်သီဘီန့ၣ် ဒီးကိၣ်န့ၣ်က့ၤပာ်ထွဲထီဘိဘီန့ၣ် အမုၢ်ဂၤတဲဒၣ်, သရၣ်မုၣ် နတဒိးအီၣ်ပှၤဂၤဧၢ, သးဖိဒိၣ်သးတဲနုာ်လီၤကိၣ်လၢအထၢၣ်ဖိပူၤ ဟဲက့ၤပာ်ပိာ်ထွဲကိးနံၤဒဲးအိၣ်လွံၢ်သီလံ, ယသးတမုာ်ဘၣ်. အဝဲနာ်က့တပာ်သ့ၣ်ညါသး ပံာ်ဘီနီၤ, အဲၣ်ဒိးတဲပံာ်, ပံာ်အဃိသတးန့ၣ် ပမၤလိန့ၢ်တၢ်, ဒီးယတဲအီၤ မိၢ်မိၢ်ပၢ်ပၢ် တရီတံၢ်တံၢ်တဲလၢဟ့ၣ်လီၤကိၣ်လၢ တံၤသကိးကိၣ်ခဲလၢာ်ဘၣ် ဘၣ်မနုၤနတဟ့ၣ်လဲၣ်. အဝဲတကြိုက်ဘၣ်, အဝဲတကြိုက်အဃိသတး အဝဲတဟ့ၣ်ဘၣ်. အဝဲတကြိုက်ဆိုတော့ ကတၢၢ်လီၤနီၤ. အဃိသတးန့ၣ် အဝဲတကြိုက်န့ၣ် ယမၤလိန့ၢ်တၢ် အဝဲဘၣ်မနုၤတကြိုက်လဲၣ်န့ၣ် ယထံၣ်ဘၣ်ဝဲနီၤ. ဘၣ်မနုၤသတးန့ၣ်န့ၣ် ပှၤအီၣ်တၢ်န့ၣ် ဘၣ်အၢဘၣ်သီ, ပှၤအီၣ်တၢ်န့ၣ် တကဆှဲကဆှီန့ၣ် အဝဲကွၢ်ဝဲန့ၣ်တဘၣ်သးဘၣ်. အဃိသတးန့ၣ် ပှၤမ့ၢ်အီၣ်တၢ်ကဆှဲကဆှီဒီး ပှၤမ့ၢ်အီၣ်ကတဲာ်ကတီၤန့ၣ် အဝဲလဲၤဒိးအီၣ်ခဲခဲအံၤ လဲၤဒိးအီၣ်ခဲခဲအံၤ, နမ့ၢ်တတဲတၢ်လဲၣ် အဝဲန့ၣ် လဲၤဟ့ၣ်ဒၣ်အဝဲန့ၣ်တဂၤလီၤ, အဝဲတဂၤလီၤ, အဝဲသးစဲဒ်န့ၣ်ဝဲနီၤ, အသးအိၣ်ဒ်န့ၣ်ဝဲ, ယသ့ၣ်ညါလံ အဝဲန့ၣ် အဝဲအဲၣ်ဝဲဒၣ်တၢ်ကဆှဲကဆှီ အဲၣ်ဝဲဒၣ်တၢ်ကတဲာ်ကတီၤအဃိသတးန့ၣ် ပှၤလၢကတဲာ်ကတီၤတၢ်မး အဝဲကွၢ်လၢဘၣ်အမဲာ်လၢ ပှၤလၢပာ်ဂံၢ်ပာ်ဝါတၢ်မး ပာ်လုၢ်ပာ်ပှ့ၤတၢ်မး အဝဲသးအိၣ်ဟ့ၣ်န့ၣ်အဃိသတး ယမၤလိန့ၢ်တၢ်အါကံဘၣ်နီၤ. တၢ်ဘျုးသရၣ်မုၣ်ပှဲၤ တၢ်ဘျုးလီၤ. လၢခံကတၢၢ်ဒီးယဲစ့ၢ်ကီးန့ၣ် လၢဖိသ့ၣ်တဖၣ်ဖီခိၣ်စ့ၢ်ကီးန့ၣ် မ့ၢ်ယဖိအိၣ်လွံၢ်ဂၤအဃိသတးန့ၣ် ယကၠိစ့ၢ်ကီးအိၣ်လွံၢ်ဖျၢၣ် ယဘၣ်ထီၣ်ကိးနံၤဒဲးလီၤ. အဃိသတးဒီးတၢ်မၤလိစ့ၢ်ကီးတကတၢၢ်ဒံးဘၣ်. အဃိသတးဒီးန့ၣ် လၢကၠိလွံၢ်ဖျၢၣ်အပူၤန့ၣ် ယမၤလိန့ၢ်တၢ် တၢ်အဒိၣ်ကတၢၢ်န့ၣ်မ့ၢ်ဒၣ် ကစၢ်ယွၤအတၢ်အဲၣ် ဒီးကစၢ်ယွၤအတၢ်ဝံသးစူၤ တၢ်ပျၢ်တၢ်ဒဲးဘး တၢ်ကဟုကယာ် တၢ်အံးထွဲကွၢ်ထွဲန့ၣ်လီၤ. ဖဲလၢယဖိဆံးအဆၢကတီၢ် ပဘၣ်ကွၢ်အီၤဒ်လဲၣ်, ဒီးဖဲလၢပသးအ့န့အဆၢကတီၢ်န့ၣ် ပသ့ၣ်နီၣ်ထီၣ်က့ၤဒၣ် ကစၢ်ယွၤသးအ့န့ ကသးအ့န့လၢပနာ်က့ၤအဃိထဲလဲၣ်, ယပလၢၢ်ဘၣ်က့ၤ ယထိၣ်ကွၢ်က့ၤန့ၣ် ယမၤလိန့ၢ်ဒၣ် ကစၢ်ယွၤအတၢ်အဲၣ် ကစၢ်ယွၤအတၢ်ကဟုကယာ်, ဒီးလၢခံကတၢၢ်န့ၣ်မ့ၢ်ဒၣ် ပေးဆပ်ခြင်းလီၤ. တၢ်ဟ့ၣ်ဆၢက့ၤပဖိသ့ၣ်တဖၣ်န့ၣ် ပဘၣ်ဟ့ၣ်လီၤ, ပတဘၣ်မုၢ်လၢ်တၢ်လၢအအိၣ်ဘၣ်. အဃိသတးဒီးအဝဲန့ၣ် ကစၢ်ယွၤအတၢ်အဲၣ်တၢ်ဟ့ၣ်လီၤအသးန့ၣ် မ့ၢ်ပဝဲမိၢ်ပၢ်သ့ၣ်တဖၣ် ပမူပဒါလၢပကဘၣ်ဟ့ၣ်လီၤစ့ၢ်ကီးပသးလၢပဖိသ့ၣ်တဖၣ်အဂီၢ်န့ၣ်လီၤ. ယဲစ့ၢ်ကီး ယမၤလိန့ၢ်တၢ်လၢယဖိအအိၣ်ဒ်လဲၣ်နီၤ, တဘျီဘျီပဝဲမိၢ်ပၢ်သ့ၣ်တဖၣ်န့ၣ် ပအဲၣ်ဒိးထဲလၢပကဲအခိၣ်လီၤဘၣ်နီၤ, ပတအဲၣ်ဒိးဟံးန့ၢ်တၢ်မၤလိလၢဖိတဖၣ်အအိၣ်ဘၣ်. ဘၣ်ဆၣ်သနာ်က့န့ၣ် တမ့ၢ်ဒ်န့ၣ်ဘၣ်နီၤ, တၢ်လၢပကြၢးဟံးန့ၢ်လၢဖိသၣ်သ့ၣ်တဖၣ်အအိၣ် ပဖိတဖၣ်အအိၣ်အလီၢ်မ့ၢ်အိၣ်န့ၣ် ပကဘၣ်ဟံးန့ၢ်. အဃိသတးတနံၤညါအံၤန့ၣ် တၢ်သံကွၢ်ဖိတဘီမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပဝဲမိၢ်ပၢ်တဖၣ် ပကမၤလိန့ၢ် ပမၤလိန့ၢ်တၢ်လၢပဖိအအိၣ်, ယနီၢ်ကစၢ်ဒၣ်ယဲ ဒ်ပသရၣ်မုၣ်အဝဲတဲဒၣ်မ့ၢ်ကနီၤ, အဝဲဒီးယၤခံဂၤဒီး ပဖိအပိာ်ခွါတဂၤအပိာ်မုၣ်တဂၤ, အဝဲ ယဲယဖိအပိာ်မုၣ်ခံဂၤန့ၣ် ယမၤလိန့ၢ်တၢ်လၢအအိၣ်ဒ်လဲၣ်န့ၣ်, ယမ့ၢ်သိၣ်အီၤ ယမ့ၢ်တဲအီၤတၢ်တခါတခါန့ၣ် အဝဲမၤနီၣ်တံၢ်ဃာ် ယၤန့ၣ် ယသိၣ်ပှၤဝံၤ ယဟး ယသးပ့ၤနီၣ်, အဘီဒ်န့ၣ် တၢ်တနံၤန့ၣ် ယကတိၤတၢ်ဒီးယဖိမုၣ်အဒိၣ်, ဒီးအဝဲသံကွၢ်ယၤတၢ်, ဒီးတၢ်တနံၤန့ၣ် ယသးအံၤန့ၢ်တၢ်ဒ်လဲၣ်, တဘျီတခီၣ်န့ၣ် ပတၢ်စံးတၢ်ကတိၤန့ၣ် အတကပုာ်လုးဘၣ်မ့ၢ်နီၤ, ဟဲထီၣ်လၢအစူၢ်အကိၤအိၣ်မ့ၢ်နီၤ, အဘီဒ်န့ၣ် ယတဲဆၢအီၤတၢ်လၢအတကပုာ်ဘၣ်, အဆူၣ်မ့ၢ်နီၤ, ဖဲန့ၣ်န့ၣ် အဝဲတဲက့ၤယၤတၢ်မနုၤလဲၣ်န့ၣ် အမိၢ်ဒီး နသိၣ်လိပှၤ နတဲ ပဘၣ်ကတိၤတၢ် တၢ်ကတိၤလၢအကပုာ်, နတဲလံာ်စီဆှံစံးဆၢတၢ်မုၢ်မုၢ်န့ၣ် ဘိးဃာ်ကွံာ်တၢ်သးတၢ်, နပသံကွၢ်နၤတၢ် နတဲဝဲ, ဘီန့ၣ်ယဘၣ်ပီၢ်ယၢ်လီၤယသး, ယမၤလိန့ၢ်တၢ်လၢယဖိမုၣ်အိၣ်လၢအဝဲသ့ၣ်တိၢ်နီၣ်တၢ်, တၢ်လၢပတဲအီၤန့ၣ် အဝဲသ့ၣ်မၤနီၣ်တံၢ်ဃာ်တိၢ်နီၣ်တၢ်, အဃိသတးပဝဲမိၢ်ပၢ်တဖၣ်နာ်က့န့ၣ် ယနီၢ်ကစၢ်ဒၣ်ယဲ ယပလၢၢ်ဘၣ်က့ၤ ယမၤလိတၢ်လၢယဖိအိၣ်လၢအဝဲသ့ၣ်တဖၣ် မ့ၢ်ပှၤလၢဒိကနၣ်တိၢ်နီၣ်တၢ်ဘၣ်နီၤ, အဃိသတးကဲထီၣ်က့ၤတၢ်မၤလိလၢယဂီၢ် လၢယဘၣ်ဆဲးမၤလိကဒီးဆူမဲာ်ညါခီ, အဂီၢ်န့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ကိးဒံနီၢ်ဂၤဒဲးလီၤ. တဟါညါအံၤတၢ်သံကွၢ်သ့ၣ်တဖၣ် မ့ၢ်လၢ ပသရၣ်မုၣ်သ့ၣ်တဖၣ် တၢ်လဲၤခီဖျိ အတၢ်စံးကတိၤန့ၢ်ပှၤအဃိန့ၣ်ဒီး ပနာ်သပှၢ်ကတၢၢ်လၢ ကကဲထီၣ်က့ၤဝဲ တၢ်ဂံၢ်တၢ်ဘါလၢပဖိပလံၤသ့ၣ်တဖၣ် မိၢ်ပၢ်သ့ၣ်တဖၣ်အဂီၢ် လၢတဟါညါအံၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိန့ၣ်ဒီးပစံးဘျုးဘၣ်က့ၤပသရၣ်မုၣ်သၢဂၤဖးဒိၣ်လီၤ. လၢတဟါညါအံၤလၢတၢ်စံးကတိၤသကိး လၢဖိသၣ်မုၢ်နံၤ ဘၣ်ဃးဒီးဟံၣ်ဖိဃီဖိ လၢဘၣ်ဃးဒီးဖိလံၤသ့ၣ်တဖၣ်အဃိန့ၣ်ဒီး ပစံးဘျုးဘၣ်သုဝဲ သရၣ်မုၣ်သၢဂၤလၢာ် လၢဟးဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.